ဃုအီၣ်က့ၤဃ့ယံာ်လီၤကတၢၢ်လီၤဒီး လီၤမုၢ်ကြီအါမးနီၤ ဃုဘၣ်နီၤ. က့ၤဃ့လံ ဖဲညါဒုး တိၢ်က့ၤဃ့လံ ဒီပုၢ်ဝဲၢ်နီၤ. ဒီပုၢ်ဝဲၢ် ပန့ၢ်က့ၤဃ့တမီၢ်ဒီးနီၤ မံၤပှၢ်ဘၣ်ဒၣ်မုၢ်ကီးဒၢတအိၣ်ဘၣ်နီၤ. အဝဲလီၤအံၣ်ဝဲပူၤညါန့ၣ်လီၤ. ဒီပုၢ်ဝဲၢ် ကွၢ်လၢကျဲ က့ၤလဲၤလဲၤ ဒီပုၢ်ဝဲၢ် နီၢ်ခုမိၢ် အိၣ်လၢဟီၣ်ဒီး က့ၤအိၣ်လၢဟီၣ်ဒီး ဒီးဒိၣ်န့ၣ် ပှဲၤမီၢ်တဖျၢၣ်အံၤန့ၣ် တခိၣ်ဖးဒိၣ်ဒီပုၢ်ဝဲၢ်ဧၢ, အံၤ နီၢ်ကပၤက့ၤလီၤလံ နီၢ်ကပၤက့ၤလီၤလံ. ဒီပုၢ်ဝဲၢ် လၢမုၢ်ဟါဒီးလံ ဝံသးစူၤလီၤ ဒီပုၢ်ဝဲၢ်နီၤ. ဝံၤနီၢ်ခုမိၢ်နီၤ. က့ၤကျး ဘၣ်ဒီပုၢ်ဝဲၢ် ဝံၤဝံၤယလီၤဆိကမိၣ်ဒုး. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. တဂီၤညါတိသးယၤကၠီဒါယၤဒီးလံနီၤ. တဂီၤညါဒုး ကဟဲဃုအီၣ်ဂ့ၤဒီပုၢ်ဝဲၢ်က့ၤဃ့နီၤ ဒီပုၢ်ဝဲၢ်နီၤ. ဂီၤလံဟဲသးဒီပုၢ်ဝဲၢ် တၢ်နီၢ်နီၢ် တဂီၤညါ ယဟဲပိာ်ကၠီဖးသ့ၣ်ညါန့ၣ် လူၢ်တဝီတဖျၢၣ်န့ၣ်နီၤ မုၢ်ကီး လူၢ်ပှၤဟံၣ်ခိၣ်ဖျါလါလါဖျၢၣ်န့ၣ် ဖျါဖျါဒ်သ့ၣ်ညါဘၣ်ဒီပုၢ်ဝဲၢ်နီၤ. ဖျါကယီကယီနီၤဝဲန့ၣ် တဘိးဘၣ်နီၤ ယဟဲပိာ်ကၠီဖးသ့ၣ်ဂၤ ဘျီဒီးအဝဲဒီး ယဟဲထီၣ်နီၢ်မီၤတပိာ်ဒုးကျဲတဘိလီၤပျံၤတၢ်မး ဒီပုၢ်ဝဲၢ်ဧၢ. ဟဲထီၣ်ကစၢၢ်မုၢ်ကီးထီၣ်မးထီၣ်ထီၣ်မးထီၣ်ဒီး အဝဲဒီးပှၤ ပှၤသံပှၤကျိးလဲၤလဲၤ ဒီပုၢ်ဝဲၢ် လဲၤလဲၤလီၤ တၢ်လူၢ်ဖျၢၣ်ဒီးတဆဲးဘၣ်ဒီပုၢ်ဝဲၢ်. တၢ်လူၢ်ဖျၢၣ်ဒီးမုၢ်ဝါကဒီး မုၢ်ဝါဖးယံာ်လံနီၤ ခါနီၤ 9 နၣ်ရံၣ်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 နီၤ. အဝဲတၢ်ကသုးက့ၤထီၣ်မးတလၢာ်ဒံးဘၣ်. ဂီၤလၢပကျဲတဘိ ပဘၣ်ဟဲထီၣ်ဒီပုၢ်ဝဲၢ်ဒီးမီၤတပိာ် ကဲဒီပုၢ်ဝဲၢ် ပလဲၤဘၣ်တကိးဒီးကျဲတဘိနီၤ. ကျဲတဘိဒီး ယမီၤတပိာ်ခိၣ်ဒီးအဂ့ၢ်တဆိဘၣ်ကဒီး ပှၤသံကျး ထီၣ်ကန့ၢ်သ့ၣ်ညါဘၣ်. တဘၣ်လဲၤတဘိဒံးဘၣ်နီၤ ဒီပုၢ်ဝဲၢ်နီၤ. ပဟဲဒီးမီၤတပိာ်နီၤအံၤ အဝဲဒီး ပမ့ၢ်ဟဲလၢခီၣ်ဒီးဟဲတကဲဘၣ်. ဃုအီၣ်က့ၤဃ့ယံာ်လီၤကတၢၢ်လီၤ ဒီပုၢ်ဝဲၢ်. ဃုအီၣ်က့ၤဃ့ယံာ်ကတၢၢ်လီၤ တခီညါ ဟဲပိာ်ကၠီဖးသံလူၢ်ကစၢၢ်ကျါဒီပုၢ်ဝဲၢ်. ဖးသံအီၤဒီး အဝဲတဟဲဒီးမီၤပိာ်ဘၣ်ဟဲလၢခီလီၤ. ဟဲဒီးအထွံၣ်ဖိ ဟဲဒီးအထွံၣ်ဖိ အထွံၣ်ဖိကျါန့ၣ် ယမၢဒီးစဲးကဲး တၢ်တဒိးဒၣ်ဘၣ်ဒံးဧါ. လီၤဂာ်ဖးစူၤနၤဘၣ်. ဖးစူၤနၤဘၣ်ဒီး ဖးစူၤနၤန့ၣ် စဲးကဲးမုၢ် ဘၣ်ဒီး ဂီၤလၢကျဲဒီပုၢ်ဝဲၢ် လဲၤလဲၤလဲၤလီၤ တၢ်ကျါ နီၢ်ကမိၢ်နီၤ. ကျဲတဘိအံၤ ပှၤယဟဲဘၣ်နီတဘျီဘၣ်. ယကဟးအံၤတခီ ဘၣ်နကျဲတဘိ အိၣ် ကျဲတဘိအံၤဒီး ကဲဒီပုၢ်ဝဲၢ်နီၤ ခဲခါဒီးပဟဲဒီး ပလဲၤလၢစဲးကဲးတဘူၣ်လၢၤဘၣ်. ဟဲလီၤဒီပုၢ်ဝဲၢ်နီၤ. ပပာ်တီမီၤတပိာ်ဖဲတၢ်ခိၣ်သၣ်ဃံလီၤလီၤ. ကိးနမီၤကလိာ်ဒၣ်လီၤ. လီၤဒီးပကလဲၤထီၣ်ကဒါလီၤ. ဝဲဒီးတနံၤညါဒီး ဆိကမိၣ်ဒီးဟဲက့ၤမုၢ်ဟါကၠူအံၤလီၤကသ့ၣ်. မ့ၢ်ယၤကဘၣ် သ့ၣ်ညါဘၣ် ကိးကွၢ်ကွၢ်ဒီး ကွၢ်လၢကစၢ်ဟံၣ်ဒီပုၢ်ဝဲၢ်. ကျဲတဘိဒီး ယတအိၣ်စဲးကဲးဘၣ်. ပဆိကမိၣ်ပမ့ၢ်ထံၣ်ဒ့ၣ်ဖိညၣ်ဖိလၢထံကျိပူၤ ဖါတံၢ်တဲဝဲကဟးလၢတၢ်ကပၤလဲၤလဲၤလီၤ. တဟးလၢထံကျိပူၤဘၣ် တၢ်မ့ၢ်ပဟဲကၠီၤဘၣ်လံ ပဟဲကၠီၤလီၤယါန့ၣ် ဘၣ်ကဲပဟးဝံဝဲန့ၣ် မ့ၢ်ထံၣ်တၢ်ဖိခိၣ်ဖိကါ ဟးဝဲလီၤယါန့ၣ် ဝဲဟးက့ၤက့ၤ တဲန့ၣ်ဟီ ကျဲတဘိဒီး နတံၢ်ကျး တဝီဖျဲၣ် ဟဲထီၣ်ဒီးမီၤပိာ်လဲၤလဲၤလီၤဒီပုၢ်ဝဲၢ်. မ့ၢ်ယတမၤပီခံဘၣ်မး ကွၢ်လၢကျဲတဘိဒီး ယအိၣ်တဘူၣ်ဘၣ် ခီခီဟီဒီး ကစၢၢ်ဘံတိညိဘၣ်အလီၤဖၢအလီၤ ကဲဒီပုၢ်ဒီဝဲၢ် ပလဲၤဘၣ်တကိး ပလဲၤတိလိာ်သးလၢကစၢၢ်ကျါနီၤ လူၤတၢ်လူၤကျါ မုၢ်လီၤတံၢ်ကျါလီၤ ဖးန့ၣ် လဲၤဘၣ်တကိးနီၤ ပဃုအီၣ်က့ၤဃ့သၢဝီတဝီလံ ဒီပုၢ်ဒီဝဲၢ်တၢ်ဝီညါ လၢဖီမုၢ်ဘီလ့ ဖီမုၢ်ဘီကၠိ နတံၢ်ကျါ နီၢ်ခုပှၤ ပလဲၤတိလိာ်သးလၢကစၢၢ်ကျါနီၤ လူၤတၢ်လူၤကျါဒီပုၢ်ဒီဝဲၢ် လဲၤဘၣ်တကိး မၤမၤ ပှၤဒီပုၢ်ဝဲၢ်ဧၢ, ဝဲဒုး ဟဲတဘိလံဘၣ်နီၤ, ဟဲဖဲမုၢ်ကီၢ်ဒုး လၢတၢ်လူၢ်ကိၢ်လီၤလၢန့ၣ်ပာ် ပဟဲတဘိလံဘၣ်, ခဲခါဒုး ကွၢ်တၢ်တကျဲတဘိန့ၣ် ဒီပုၢ်ဝဲၢ်ဧၢ, တဘိဘၣ်, တဘိထီၣ်နီတစဲးဒံးဘၣ် ဖါတံၢ်တဲဝဲဒၣ်အိၣ်ဒံးတဘိဘၣ်, ကျဲတဘိန့ၣ်လီၤ ယသးပျံၤ, ပဘၣ်ဆီၣ်ကစၢၢ်နီၢ်ခုမိၢ်နီၤ, အမုာ်မ့ၢ်ဧါ, အမုာ်န့ၣ်မုာ်လီၤတ့ၢ်ဒီပုၢ်ဝဲၢ်, ဒီပုၢ်ဝဲၢ်, လဲၤဘၣ်တကိး let's go, welcome လၢ mountain, come to mountain, မုာ်မး, ဒီပုၢ်ဝဲၢ်ဧၢ, happy နီၢ်ခုဘၣ် မုာ်မး, happy, မုာ်မး, လဲၤဘၣ်တကိးနီၤ ဒီပုၢ်ဝဲၢ်, မ့ၢ်လီၤဒုးအညိကဲကသ့ၣ်ဒီပုၢ်ဝဲၢ်, မုၢ်ခီၣ်တကဲတဘၣ်တၢ်ဒုးလဲၤဝဲန့ၣ် အမုာ်မ့ၢ်ယၤတ့ၢ်လံ, မုာ်လီၤတ့ၢ်ဖါတံၢ်တဲဝဲဒၣ် တၢ်မုာ်တၢ်လီၤဒီပုၢ်ဝဲၢ်, မ့ၢ်က့ၤဟဲကၠီတၢ်မံယၤအံၤ, ယတၢ်လံဟဲက့ၤ, ပၢ်ကထံၣ် ကဲဒီပုၢ်ဝဲၢ်, လဲၤဘၣ်တကိးနီၤ, ပကဘၣ်ထီၣ်ကစၢၢ်တဖျၢၣ်နီၤ ဒီပုၢ်ဝဲၢ်, ဟဲဒီး, ဖါတံၢ်, ဟဲဒီးပၢ်မုာ်ဘၣ်, ယဃုအီၣ်ဘၣ်တကိးက့ဃ့ တဘီညါဒ်မ့ၢ်န့ၢ်အီၣ်က့ဃ့ဘၣ်ဒီး ယတဟဲဃုအီၣ်က့ဃ့နီတဘီလၢၤဘၣ်ယဲ, နီၢ်ဃုပၢ်ဧၢ, လဲၤဘၣ်တကိးနီၤ ဒီပုၢ်ဒီဝဲၢ်, လူၤတၢ်လူၤဖးဒိၣ်တနံၤညါလၢတၢ်လူၤဒိၣ်ကတၢၢ်လီၤ, မုာ်မး. ကဲ ဒီပုၢ်ဝဲၢ်နီၤ, ဖါဒုကလၢပှၤဘုခဲကျိးလၢာ်လံနီၤ ဃုမနီၤ, လီၤကဒီးလၢပှၢ်ပူၤဒီးလံ ဒီပုၢ်ဝဲၢ်, လူၤထံကီၢ်နီၢ်ကျါလီၤ ဖဲညါဒု, ကလဲၤဃုက့ဃ့လီၤ, ကဃုဘၣ်တကိး ဒီပုၢ်ဝဲၢ်, တနံၤညါဘၣ်သ့ၣ်ပကန့ၢ်အီၣ်က့ဃ့နီၤ ဃုမနီၤ. နံၤညါဒုဟဲယံၤကတၢၢ်နီၤ ဒီပုၢ်ဝဲၢ်, ဟဲယံၤဘၣ်တၢ်နီတဘျီ, နီတဘျီဘၣ်နီၤ, ယံၤဝဲဒၣ်ယံၤဒိၣ်ကျံလီၤဝဲ. တၢ်ဘံမး ဒီပုၢ်ဒီဝဲၢ်, တၢ်ဘံ, တၢ်ဘံမး တၢ်ဘျ့မး, တၢ်ဘံတိညိ, တုၤဒီးလၢဝၣ်ကျါလံ ဒီပုၢ်ဒီဝဲၢ်, ပဃုအီၣ်ဘၣ်တကိးက့ဃ့နီၤ, မုာ်မးတနံၤညါဒု, ဖဲတၢ်လီၢ်ဒုယံၤကတၢၢ်လီၤ. ဖိခိၣ်လံၣ်ဖိကိး, ကနၣ်မုာ်မး, ဟါ, ယကွၢ်လီၤဃါ နကကွၢ်တၢ်လီၤဃါဒ်မ့ၢ်ဘၣ်ယၤ, တၢ်ပဃုအီၣ်က့ၤဃုတတဲာ်လၢလီၤဃုမနီၤ, တဘိးဘၣ်တနံၤညါ, နံၤညါဒ်က့ၤမုၢ်ဟါသ့ၣ် ပှၤမုၢ်မ့ၢ်ဟါဒီး အီၣ်မ့ၤလၢမုၢ်ဟါလီၤ, လီၤဃုမနီၤ, မုၢ်မ့ၢ်ဟါဒီး ပသးစူၤလီၤ နဟဲဃုဒီပုၢ်ဝဲၢ်လၢယံၤကတၢၢ်လီၤ, တဘိးဘၣ်တနံၤညါ, ပဃုကွၢ်ဃုက့ၤဒီး, ဝၣ်ကျါဒိၣ်မးနီၤဃုမနီၤ, ဝၣ်ဖးဒိၣ်ယဲ က့ၤဃ့အိၣ်မုာ်, ယတံၤဒီးဝၣ်ဖိဆံးန့ၣ် က့ၤဃ့အိၣ်ဝဲတမုာ်ဘၣ်. မ့မ့ၢ်ယၤဒ်ဘၣ်လဲၣ်ဒီး, ဘၣ်ကိးခိၣ်, ဟဲက့ၤလီၤလီၤလူၤအံၤ, လူၤတၢ်ကဘၣ်, လူၤအံၤ, ကနၣ်က့ဒီးပှၤဟးသီန့ၣ်, မ့ၢ်ပာ်ဒီးတံၤလဲၤလီၤလဲၤန့ၣ်ဒီး, က့ၤဃ့ဧါဃုဘၣ်, မ့ၢ်ဘၣ်, မ့ၢ်ဘၣ်, လဲၤဘၣ်တကိးဒီးနီၤ ဒီပုၢ်ဝဲၢ် ပလဲၤတိလိာ်ဒီးသးလၢညါတစဲးဒီး ဖိလံၤဖိကိးကနၣ်မုာ်မးနီၤ ဃုဘၣ်နီၤ, တၢ်လီၢ်အံၤတၢ်ဘျ့နီၤ. ဟးယီယီဒီး ဃုဘၣ်ဧၢ. မၤကိၢ်ဒီးဟ့ၣ်မၤဘီမကြီလံ, ဘီမကြီလံဒီးဒူၣ်ဒီး ဘီမကြီနီၤ ဃုဘၣ်. မၤကိၢ်ဒီးဖျဲၣ်, ပှၤဟးတီမ့ၢ်လီၤဘျဲးဝဲလီၤဝဲ. ဘျီမကြီအါမးနီၤ ဃုဘၣ်နီၤ. တၢ်ဘျီလၢအအိၣ်ဘူးဒီးဟံၣ်ကျါန့ၣ် ဘျီမကြီတလီၤဝဲနီၤ ဃုဘၣ်. အဘၣ်လဲၣ်နီၤ, အိၣ်လီၤဝဲလၢတၢ်လီၢ်ယံၤယီၤန့ၣ် ပူၤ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 . အခါနီၤ ယထဲအီၣ်ဘျီမကြီလံနီၤ, ပယၤကၠီနီၤ. ပှၤလၢပှၤ, ဖးဒ်မ့ၢ်ပှၤယၤလၢ, မ့ၢ်ပှၤမ့ၢ်ကရီဒီး, ကျါပူၤကၢနဘၣ်ကၢအီၤယီၤ. မ့ၢ်, မ့ၢ်ပှၤအိၣ်ဘူးဘၣ်ကၢနဘၣ်တဲ, မ့ၢ်အိၣ်ဘူးနတဲဘူးဝဲသ့ဧါ. တဲဘူး. မ့ၢ်ပှၤနီၢ်ဒိၣ်ဒိၣ်. မ့ၢ်ပှၤနီၢ်ဒိၣ်ဘၣ်. ယဆိကမိၣ်ဒီးနထိနၢၤ. နသးပ့ၤနီၣ်ဒီးလီၤတံၢ်ကျး, ယတလီၤကီလၢၤဘၣ်, ယဆိကမိၣ်သးကဟဲဝဲကဒီး, လိၤကဒီး, တၢ်န့ၣ်ဟးထီၣ်ကစၢ်နၤ, ပကဟဲဝဲကဒီးဝဲဘျီ, ဟဲကွၢ်နီၢ်ပၢ်ထံကျိနီၤ ဒီပုၢ်ဒီဝဲၢ်, ကဟဲဝဲဒီပုၢ်ဒီဝဲၢ်တဘျီ, တဟံၣ်စိဘၣ်မး, ဟဲဘၣ်ဒ်ကဟးကွၢ်နီၣ်ကျဲလီၤ. တဘိးဘၣ်ဒီပုၢ်ဝဲၢ်, တၢ်မ့ၢ်တၢ်နအိၣ်လၢမဲာ်ဖျိဘၣ်န့ၣ်, လၢမဲာ်ဖျိန့ၣ်ဟဲထီၣ်ဘိးဝဲသုဘၣ်, တံၤတဲဒၣ်, ဖဲပကၠိတံၤလၢလၢကျိကျိဒီးဟဲလီၤယံၤကဲး တဘိးဘၣ်နီၤ, ဘျီမကြီလဲၤလဲၤန့ၣ် ဒီပုၢ်ဝဲၢ်, ဘျီမကြီ, နက့ၤဃါဝံၣ်တၢ်နၤခုဘၣ်, ဘၣ်က့ၤက့ၤယံၤ, တံၤကျီက့ၤက့ၤလံ, ကျီက့ၤက့ၤလံ, ကျီက့ၤက့ၤအီၤဒီပုၢ်ဝဲၢ်, ပဘီမကြီဒီး ကအါဒံးဘၣ် ပကလဲၤလၢဘၣ်ဒီး ဆိကမိၣ်ပကန့ၢ်ဒံးမး, အပှၤကန့ၢ်တနီၤလံနီၤ ဒီပုၢ်ဝဲၢ်, ပလဲၤဘၢၣ်က့ၤက့ၤအီၤဒီပုၢ်ဝဲၢ်လဲၣ်, ဘျီမကြီ, ပဘၢၣ်က့ၤက့ၤအီၤ, ဖါတံၢ်ဘၢၣ်က့ၤက့ၤတဖျၢၣ်လံဒီပုၢ်ဝဲၢ်, ဘျီမကြီတဘိဒီပုၢ်ဝဲၢ်, အဆိကမိၣ်ကရိလဲၣ်, တထံၣ်ဘၣ်ဝဲ, တၢ်ဘိန့ၣ်အကတိၤန့ၣ်, လၢလာ်ဘၣ်, ဃါဝဲလၢတ့ၢ်, ပၢ်အံၤကၠီန့ၣ်ဒ်တ့ၢ်ဘျီမုၢ်ကြီလံ. အလီၤတံၢ်ကျါဝဲတၢ်ခါဒုး, မ့ၢ်လီၤတံၢ်, ကျီလီၤတီၢ်ဝဲလီၤနီၤ, မ့ၢ်လီၤတံၢ်ဝဲ, ညီကွၢ်ယၤလီၤန့ၣ်, အိၣ်ဒၣ်ပူၤ, တၢ်ခါန့ၣ်အပူၤဒိၣ်န့ၣ်, အလီၤတံၢ်က့ၤဃ့မးက့ၤဃ့ယၤဝဲဒီပုၢ်ဝဲၢ်, တနံၤညါဒုး, လီၤတံၢ်လံ, နီၢ်ဖိမိၢ်နီၤ, အီ က့ၤဃ့ဒီးအကဲဘီၣ်ဒံးဒီးတံၢ်နီၤ, နီၢ်ခုပၢ်ဟးကျီဝဲထံၣ်န့ၣ် ဝၣ်လဲၤလဲၤဟးကျီဝဲယၤ, လ့ကျီကျါန့ၣ် က့ၤဃ့တိၣ်ဝဲ, လ့ထီၣ်ကျိန့ၣ်, ဒီပုၢ်ဝဲၢ်နီၤ ကဲဘီၣ်ဒံးနီၤ, အထံကျီလၢတၢ်တအိၣ်ဘၣ် ဟဲထံအကွၢ်က့ၤဃ့သ့ဘၣ်, လၢယၤဟီ ယတၢ်က့ၤဃ့အိၣ် အိၣ်ဖဲလဲၣ်နီၤ ဖိမိၢ်နီၤ, ယတထံၣ်အထံမိၢ်ကျိၤဧါ, ထံမိၢ်ကျိၤလၢလါဒံးကါန့ၣ်, အမ့ၢ်အသးထူၣ်ဖျိးဒီးကတၢၢ်တၢၢ်ဒီး, အိၣ်လူၢ်ထါ ဟဲက့ၤလီၤဒံး, မ့ၢ်အီၤဒ်လၢထါဒံး, ဘၣ်လူၢ်တၢ်လၢန့ၣ်, လူၢ်အပူၤဆံးလီၤနကွၢ်ကၠူဝဲအိၣ်ဧါ, လဲၣ်န့ၣ်, လဲၣ် လဲၣ်ညါ အီၤ, လၢကါတိၤလၢန့ၣ် ကွၢ်ကၠူဝဲအိၣ်ဧါ, လဲၣ်အီၤ, ယဘၣ်ထီၣ်ဒံးဧါ, လၢထီၣ်လၢၤဘၣ်, အိၣ်ထီၣ်လၢၤဘၣ် ဘၣ်ဖဲလီၤ, ဖဲန့ၣ် ထံၣ်ဘၣ်က့ၤဃ့လီၤ ဒီပုၢ်ဝဲၢ်ဖဲညါအံၤ, တၢ်လၢအိၣ်လၢထံ အမိၢ်ပၢ်အိၣ်လၢအထီၣ်ထံးလဲၣ် ဒိၣ်ဟဲက့ၤလီၤလဲၣ်လဲၣ်, က့ၤလီၤလဲၣ်န့ၣ်ဟီ, န့ၣ်ယၤကွၢ်တသ့ တၢ်လၢအိၣ်နုာ်ခါပှၤလဲၤလဲၣ်, မ့ၢ်အီၤ, လဲၤဘၢလၢတၢ်ဖီခိၣ်လဲၤလိၤဒီး, အိၣ်အံၤလၢတၢ်ခီၣ်ထံးပီၤနီၤတံၢ်နီၤ, အသ့ယဲနီၤ, ဒီးဘီၣ်ဘျၢၣ်ဘီၣ်ဘီဒံး, အဝဲက့ၤလီၤလၢတၢ်ဖီလာ်လံၤတဲနီၤ, အဝဲကွၢ်ကွၢ်နီၤ, ထံၣ်ဘၣ်က့ၤဃ့လၢဝါမီၤပူၤနီတခီဒီး ပဟးသူဝဲတမီၢ်န့ၣ်ဘၣ်, အိ, က့ၤဃ့လဲၤလဲၤယၤဒီပုၢ်မိၢ်, ဖးန့ၢ်ဖးန့ၢ်, က့ၤဃ့က့ၤဃ့ဒီပုၢ်ဝဲၢ်, ထံၣ်လံဖဲညါဒုး, ကီးလဲၣ်ကီးလဲၣ်နီၤ ဒီပုၢ်ဝဲၢ် ကၠီဒါဃၢက့ၤဃ့န့ၣ်လံ, အပူၤဖူလီၤလံ, အံၤန့ၣ်, အံၤန့ၣ် အပူၤထူၣ်ဖျိးလၢယၤ, မိၢ်ကျိၤလၢန့ၣ်လီၤန့ၣ်, လီၤတံၢ်ကျါနီၤ ဃုမိၢ်နီၤ, မၤန့ၢ်ဝါမီၤ, က့ၤဃ့နီၤ, မၤန့ၢ်ဝါမီၤတမီၤနီၤ, ကဲ ဒီပုၢ်ဝဲၢ်နီၤ ခါခါဒုးပတိတမီၤလံနီၤ ပကျီလီၤကလဲာ်လံ ပကျီန့ၢ်ဝါမီၤဝံၤလံ ပကမၤလီၤက့ၤလီၤနီၤ ဒီပုၢ်ဝဲၢ်, လၢနံၤညါဒုးပသးခုမးနီၤ, ဝဲဒုးပတိက့ၤလံ ပဟဲဒုးပဖါတံၢ်ဒီးကွၢ်က့ၤသ့မး ဒီပုၢ်ဝဲၢ်, ဖါတံၢ်ဂၤန့ၣ်, အမါအီၤဒိၣ်မး, အံၤ နကွၢ်လၢဒီပုၢ်ဝဲၢ်, က့ၤဃ့လံ ဖဲညါဒုးတိက့ၤဃ့လံ ဒီပုၢ်ဝဲၢ်နီၤ, လီၤတံၢ်, ဘၣ်မုာ်နီၢ်လံနီၤ, ဘၣ်မုာ်နီၢ်လံ, လၢဖျၢၣ်ဖးဒိၣ်ဒီးခုဘၣ် ဖဲကၠီဒါက့ၤဃ့လီၤတဲာ်ဖျၢၣ်န့ၣ်, ဘၣ်ထွဲန့ၣ်က့ၤခဲကိးကါသု, လီၤတဲာ်ဒ်သိးပဃုအီၣ်ဖးယံာ်လံဒီး ပတတိနီတဘျီဒီး ပတိဘျီဘျီဒီး, သးခုဝဲနီၤ ဃုမိၢ်နီၤ, အအိၣ်လၢတၢ်ကပၤယဲဟီနီၤ ခုဘၣ်နီၤ, သးခုအဃုမိၢ်, သးခုမး, သးခုတံၢ်မ့ၢ်ယၤ, န့ၣ်အိၣ်ဖဲဖျၢၣ်လဲၣ်နီၤ ဝါမီၤမီၤ, ခံဖျၢၣ်လံ လီၤတဲာ်ဖျၢၣ်နီၤ ဘၣ်ထွဲန့ၣ်ခဲကိး, အကဲအအိၣ်စးကဲနီၤ, ဘၣ်မီၤမီၤန့ၣ်အိၣ်အါဒံးဝဲတဲလီၤ, မီၤမီၤအိၣ်လၢကယၤညါတဲဒ်လဲၣ်, တိက့ၤဃ့လံ ဒီပုၢ်ဝဲၢ်တနံၤညါ, ဆိကမိၣ်တပှံၤပူၤကသိ, အအံၤမ့ၢ်ဘၣ်တိဒီးတမီလီၤလံ, လီၤတံၢ်ကျါ, မ့ၢ်အီၤ, ဟးအိၣ်အီၤနီတဘၣ် လီၤတံၢ်, အါ တနံၤညါဒုး အီၣ်က့ၤဃ့ကးကး ဒီပုၢ်ဝဲၢ်ဧၢ, တၢ်မ့ၢ်က့ၤဒုးမုၢ်ဟါဒုးသ့ၣ်ညါဘၣ် ဒီပုၢ်ဝဲၢ်နီၤ, မုၢ်မ့ၢ်ဟါဒုး ပကအီၣ်မ့ၤလၢမုၢ်ဟါလီၤနီၤ, မ့ၢ်ဘၣ်တိလံတမီ, မ့ၢ်ဘၣ်တိလံတမီ, ဝါတခိၣ်ဃီလီၤနီၤ, ဝါတခိၣ်ဃီလီၤ, ဖါတံၢ်ကျီဝဲမုၢ်ကိးခိၣ်န့ၣ်လီၤ, ဖါတံၢ်ကျီမုၢ်ကိးခိၣ်န့ၣ်လီၤ ဒီပုၢ်ဝဲၢ်, ဝဲအိၣ်လံဒီးဒူဒီး, နီၢ်ခုမီၤ, မ့ၢ်အီၤခုဘၣ် အိၣ်တၢ်ဖီခိၣ်, အိၣ်တၢ်ဖီခိၣ်, က့ၤဃ့နီၤ ဒီပုၢ်ဝဲၢ်, သးခုမးနီၤ ခုပၢ်ဧၢ, ဘၣ်တၢ်ယံၤသ့တလိၣ်ဘၣ်နီၤ, လိၣ်ဘၣ် တၢ်ဖးဃုဖးယံၤလၢမ့ၢ်ပတိၢ်ဘၣ်မ့ၢ်ဒီပုၢ်ဝဲၢ်, ပမ့ၢ်တိၢ်တခီတခီဒီးက့ၤဃ့န့ၣ်နီၤ အဝံၤဝဲယါနီၤ, ဝံၤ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 , ပဟးဃုအီၤတမ့ၢ်နီတဘျီဒီး, ဟးဃုဒီးမ့ၢ်ဆဲးဒၣ်ကျီဝါဒီးဘၣ်ဒီး, ဖဲန့ၣ်က့လီၤယၤကၠီဒၣ်ကျါန့ၣ် ခုမိၢ်, ကျီဒီးနံၤလီၤယၤ, အိၣ်ဒံးအီၤ ခုမိၢ်, လီၤတဲာ်တီၤတဲာ်တီၤတဲာ်န့ၣ်, အဝဲက့ၤထီၣ်လၢဝၣ်ဖီလာ်အီၤနီၤ, တၢ်နမၤနီၣ်ဘီလၢလဲၣ်လီၤန့ၣ်, ပှၤဝၣ်ဘီယပနီၣ်ဝဲလၢၤဒီး, ဘၣ်မ့ၢ်ယၤတၢ်တခိၣ်ဒီး ယဟဲယတထံၣ်လၢၤဟီလၢမၤနီၣ်, တၢ်ကိၣ်န့ၣ်ဘၣ်, ယဟဲအိၣ်ဝဲယထံၣ်မိၢ်နီၤ, တၢ်တခိၣ်နထံၣ်နီၣ်ယီၤမူကီး, တၢ်တခိၣ်နထံၣ်နီၣ်ပာ်လံဧါ, လီၤတဲာ်လီၤလံ, က့ၤဒီးဒိၣ်နီၤ ဒီပုၢ်ဝဲၢ်, တဲခံဖျၢၣ်န့ၣ်နီၤ ထဲန့ၣ်က့ၤသကိးမးနီၤ, က့ၤဒီးပန့ၢ်တၢ်ဒူထီၣ်လံနီၤ ဒီပုၢ်ဝဲၢ်နီၤ, တမီဒံးလီၤနီၤ, အကဲ, ပတဲဝဲဒၣ်တမီန့ၣ် နဘၣ်ဆွံမီတဖျၢၣ်, အအံၣ်လိာ်သး, နက့ၤပက့ၤအီၣ်ယၤဒီးလိၣ်ဘၣ် မ့မ့ၢ်လၢဖးတ့ဒီးအဝဲ, က့ၤတ့န့ၣ်တခွဲးဆၣ်မး, ယနီၤဃုမး တဲမကီး တဲခံဖျၢၣ်ထဲန့ၣ်နီၤ ဃုမးနီၤ, ဘၣ်ဘၣ်ဝါမး ဘၣ်ဘၣ်ဝါမး အိၣ်ကြီယၤ, န့ၣ်ပန့ၢ်လံ ဒီပုၢ်ဝဲၢ်တမီ, အိၣ်ဒီးဒူၣ်ညါနီၤ ဒီပုၢ်ဝဲၢ် ကွၢ်ဖျါဒ်သ့ၣ်ညါဘၣ်နီၤ ဃုမးနီၤ, တၢ်ကဒုနီၤ တၢ်ကဒုနီၤ, န့ၢ်တမီလံနီၤ ဒီပုၢ်ဝဲၢ်နီၤ, န့ၢ်ဝၣ်တခိၣ်လံတမီ, ဂီၤယကျီဒီးယထီၣ်ကျီလၢဖီခိၣ်ယဲဒၣ်, အိၣ်လၢဖီလာ်အီၤနီၤ ပတသ့ၣ်ညါဘၣ် ပတကျီလံၤဘၣ်ဘၣ် ဒီပုၢ်ဝဲၢ်, ကဲပလဲၤဘၣ်တကိးဒီး ဒီပုၢ်ဝဲၢ် ပလဲၤဃုဒီးလၢသီနီၤ ဒီပုၢ်ဝဲၢ် ပန့ၢ်က့ၤကဲတမီဒီးလီၤနီၤ မံၤပှၢ်ဘၣ်ဒၣ်မုၢ်ကီးဒီးတအိၣ်ဘၣ်နီၤ, အဝဲအလီၢ်အံၣ်ဝဲပူၤယဲန့ၣ်လီၤ, ဒီပုၢ်ဝဲၢ်ကွၢ်လၢကျဲ, ဘၣ်ဟးက့ၤတၢ်ဟီ, လဲၤမ့ၢ်မုၢ်နီၤ ဃုမးဧၢ, လဲၤဘၣ်တကိးနီၤ ဒီပုၢ်ဝဲၢ်, လဲၤဘၣ်တကိးဒီး ဒီပုၢ်ဝဲၢ်လၢဘၣ်ဘၣ်ဒ်တန့ၢ်ဒံး နီၤ, န့ၢ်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 , ကဘၣ်န့ၢ်, ကဘၣ်လီၤလ့ကပၤနီၤ ဒီပုၢ်ဝဲၢ်, လ့ကပၤ လၢမုၢ်နီၢ်နီၤဘျ့မး, တၢ်နီၣ်ဂ့ၤမး ဒီပုၢ်ဝဲၢ်, ဒီးထံလီၤဆူ ဒီပုၢ်ဝဲၢ်, ထံလီၤဆူဖိဆံးလီၤ, တဒိၣ်ဘၣ်, ယလဲၤလီၤသ့ လူထံနၢ်ထံတိာ်မုာ်မး ဒီပုၢ်ဝဲၢ်, ဘၣ်တကိး, ဒီပုၢ်ဝဲၢ်ထံၣ်ဒီးမီလီၤလံနီၤ, ထံၣ်မီၤန့ၣ်ဝဲ, ထံၣ်မီၤ, တၢ်ဘိကွၢ်လီၤဂာ်မၤစၢၤန့ၣ်, ယဲ, တၢ်တိစၢၤမဲာ်ညါဘိယဲ, တၢ်ဘိန့ၣ်, ပှဲၤမ့ၢ်တၢ်ဘိဒ်လီၤတံၢ်ဝဲဒီပုၢ်ဝဲၢ်, လီၤတံၢ်ကျး, က့ၤဃ့ဝါကျုနီၤ ဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ အိၣ်ဒၣ်ထံမိၢ်ကရိၣ်နီၤ ကွၢ်လံနီၤ, အထံမိၢ်ကရိၣ်ဒီပုၢ်ဝဲၢ်, ကွၢ်လိၤန့ၣ်နီၤ ဒီပုၢ်ဝဲၢ်, ထံဃ့န့ၣ် ဘၣ်ကွၢ်အိၣ်ဒၣ်ထံမိၢ်ကရိၣ်, အထံမိၢ်ကရိၣ်လၢဆူယဲအီၤ, လၢဆူယဲ ခံဆူ, ခံဆူလီၤ, ဒီလီၤနီၤ, အံၤန့ၣ်, နဝၣ်ဘိန့ၣ် နဝၣ်ဘိန့ၣ်, ဝၣ်ဘိန့ၣ်, လီၤလိၣ်အထး, လၢထး, လၢန့ၣ်ဘၣ်, လၢထးပီန့ၣ်, လၢန့ၣ်, လၢန့ၣ်, အိၣ်, ကံကဲ ကံကဲ, အိၣ် ခံဖျၢၣ်သၢဖျၢၣ်လံ, ဒီးပယၤလၢကဲနီၤ, အထံလီၤတလၢလၢလၢတီၤ, အိၣ်ဒၣ်, တအိၣ်ဘၣ်ဒီးလီၤ, အိၣ်လၢလၢပီၤ, အထံလီၤလၢဆဲးလး, လၢဧါ, တၢ်ပီၤန့ၣ်အိၣ်လၢလၢပီၤန့ၣ်, တၢ်ပီၤန့ၣ်, တဖျၢၣ်ဒီးထံဃဲကျီအိၣ်တဲတဲ, ထံဃဲကျီခံတီၤညါဒီး အိၣ်လၢၤဘၣ်, တအိၣ်ဒီးနီၤ, အိၣ်ဒၣ်ပီၤန့ၣ်လဲၣ်, လီၤလီၤတဲလီၤနီၤ, လီၤလီၤတဲပှၤယၤ, လီၤသီၣ်တဲဝဲန့ၣ် လီၤသီၣ်ဝဲတၢ်ဒုး, လီၤသီၣ်တဲဝဲတၢ်လီၤန့ၣ် ထုးအီၣ်တၢ်ဒုးန့ၣ် နီၢ်ပၢ်တဲအၢ, ကဲပှၤကဒါဒီး, အိၣ်က့ဒီး, အတဒိးဒံးဘၣ်, အိၣ်က့ၤ န့ၣ်ဘျီ လီၤခံလၢဝဲ အိၣ်က့ၤတဲ ဘၣ်ကျီ ဘၣ်ကျီတဲက့ၤလီၤ ခံန့ၣ်ဆိနီၤ အိၣ်က့ၤတဲ ဝဲဒီပုၢ်ဝဲၢ် အဝဲဒီးက့ၤဘီကျုၢ်ဒီး က့ၤဝါမံၤနီၤ ပကထွံလီၤဃုလီၤနီၤ က့ၤဝဲဘၣ်ဒီး က့ၤဝဲဘျီဒီးနီၤ အီၣ်နကယၤဘၣ်ဝဲလဲၣ်နီၤ ဝါမံၤဝါကျုၢ် ဒ်သိးသိးကါ က့ၤနီၤ ဒီပုၢ်ဝဲၢ် တိၤလံဖဲညါနီၤ လီၤတံၢ်ကျါ ပှၤက့ၤဝါကျုၢ်ဒိၣ်ကဲးနၤ အတဒုးဖှိၣ်ဒံးဘၣ် တက့ၤအိၣ်ဖှိၣ်ဒံးဘၣ် က့ၤအိၣ်ဖှိၣ်ဒံးဘၣ် အိၣ်ကတၢၢ်တၢၢ်လီၤဘၣ်ဒီး ဆိကမိၣ်ဝါကျုၢ်ကဒိၣ်အါကဲးမး ကမီၤယကကျီလီၤတဲ ကျီန့ၣ်နီၤ ကျီတဲဘျီက့ၤတၢ်ကုာ်န့ၣ် က့ၤထီၣ်ကၠီန့ၢ်ဟီဒီးကဘၢၣ်သ့လၢကတၢၢ်ဖျး လဲၣ်မီယမး အိၣ်အါယဲဒီး ကျီတဲဝဲန့ၣ်နီၤ ကျီတဲ ဘၣ်နၤ သီလၢဘိ သီန့ၢ်ဘၣ် အိၣ်ဒီးဝၣ်တဘိ အကဘၣ်လီၤဆဲးဟီ ကဘၣ်လၢနခီၣ် ဘၣ်န့ၢ်ဘၣ် နီၢ်ကုပၢ်ဧၢ တၢ် ဘၣ်ဘၣ်လၢတၢ်မဲာ်ဒိၣ်ဘၣ်လၢကကျီတဲကထုးဒီးဒံး အီၣ်ပူထီဒံးဒီးနီၤ အအိၣ်ဒံးအီၤန့ၣ် သ့ၣ်ညါဘၣ် မ့ၢ်အိၣ်ဒံး အိၣ်ဘၣ်ဖဲလီၤနီၤ တဖုနီၤ အိၣ်ဘၣ်နီၤ နကျီလံ ဒီပုၢ်ဒီဝဲၢ်, ဟ့ၣ် အကလီၤတီဒီးပှၤ ထုးထီၣ်ဝံၤလီၤနီၤ, ဝဲန့ၣ်အက့ၤက့ၤ လီၤဆဲးကၠိဒီးနီၤ, အိၣ်ခံဃ့အိၣ်ကတၢၢ်တၢၢ်လီၤဝဲဒီပုၢ်ဝဲၢ်, အိၣ်လံနီၤ, ဝါကျုၢ်ယဲအဒိဒံးအီၤနီၤဘၣ်, ဝါကျုၢ်ကဲဒ်က့ၤဒိၣ်, ဒီဒူၣ်နီတဖုနီၤ, လ့သ့ၣ်ဒီဒူၣ်က့ၤ ခံဃ့လဲၤလဲၤလီၤ ဒီပုၢ်ဝဲၢ် တနံၤညါဒီး အီၣ်ဘၣ်ခံဃ့လီၤသ့ ဟဲဒီးဖါတံၢ်လၢကျိချီဒီးတကမၣ်ဘၣ်, တံၢ်လၢကျိချီဒီးနီၢ်ကီၢ်ဒီး အဃုအီၣ်ခံဃ့သ့ ယအဲၣ်မၤန့ၢ်ဒံးတဂၤဒံး, မ့ၢ်ဧါ, လဲၤလဲၤ ပှၤတၢ်တိၢ်, ဒီပုၢ်ဒီဝဲၢ်နီၤ, ဒီဒူၣ် နီၢ်ကမိၢ်နီၤ, အတဒံးဒံးဖးနီၤ, တံၢ်ကျါ, တံၢ်လၢဘၣ်မီ ပဟးကွၢ်ဒၣ်အိၣ်ဒီးထံမိၢ်ကျိဒီးဃုမိၢ်, အသးဒိၣ်န့ၣ်, သးဒိၣ်နီၤ, ဒိၣ်နီၤမးမုၢ်ကိးဘိဒံးနီၤ, ကသ့က့ညါမး ယကွၢ် မုၢ်ကိးဘိဒီးမ့ၢ်ပြံတပာ်ယၤ, ညါ, ပြံယဲဘၣ်, ဒိၣ်ယဲလီၤတၢ်မဲာ်အကဲ, သ့ၣ်ညါဝါကျုၢ်ယၤဆိကမိၣ်သးဒိၣ်ကဲ အကဲတၢ်ကျါန့ၣ် အဘၣ်လံနီၤ, အိၣ်ဘျုးကပီၤညါနီၤ, အိၣ်ဘျုးကပီၤညါန့ၣ်ဒီး, အိၣ်ဒီးထံဒီး, အိၣ်ဒီးထံ, မ့ၢ်ကပီၤလီၤတံၢ်ကျါ, ပှဲၤတီၤတးဝဲ, ခံဃ့လဲၤလဲၤ, နီၢ်ဃုမိၢ်နီၤ လၢတၢ်ဒ်ပဟဲဃုအီၣ်ခံဃ့တနံၤဒီး လၢယိၤကီၢ်ပၤလီၤနီၤ တဝဲလီၤ, မ့ၢ်အိၣ်ကတၢၢ်ဖဲကါ, အိၣ်လၢၤဘၣ်ဘၣ်ဒီး, အပူၤဟီဒ်ထီနီၤ, တၢ်အိၣ်လၢထးလီၤက့ၤလီၤက့ၤလီၤ, အကန့ၣ်ဟီ, အဆါလၢထးက့ၤလီၤ, ဖဲလဲၣ်တၢ်တခိၣ်န့ၣ်အိၣ်ယီၤန့ၣ်, ဝါကျုၢ်အိၣ်ယဲနီၤ, ဝါကျုၢ်နီၤ နပှဲၤတၢ်တခိၣ်, မုၢ်ဂီၤဖိဒီးဝါမံၤ, ပှၤတဲအံၤယၤ, တဲလဲၤလဲၤတၢ်လီၤ, တဲအိၣ်လၢဝါဃ့ဖိယဲ, ဃ့နီၤ ဘၣ်ထံး, ကဲ, ဝါလၢဖိ, တၢ်ကဒုးမ့ၢ်ဒိးထူးတံၢ်, အိၣ်ဒံးအီၤဘၣ် ဘၣ်လီၤတံၢ်ဝဲ, အိၣ်ဒီးထံဒီးနီၤဘၣ်, အိၣ်ဒီးထံဝဲခုမိၢ်, အိၣ်ဒီးထံမိၢ်ကျိၤယဲဒီး, အဘၣ်အီထံဒီး, ကန့ၣ်ဟီ, အဘၣ်ထံဘၣ်မၤပ့ၢ်ဘၣ်နီၤတဖုနီၤ, ပၢ်အအိၣ်ဘျုးဘိညါဒီး အအိၣ်ဝဲတုၤလၢညါဘၣ်ဒီးနီၤ တဘျုးနီၤ, တၢ်မုၢ်ကီၢ်အံၤန့ၢ်မီၢ်လၢတၢ်ဖီခိၣ်ဒံးဒီးနီၤ. တၢ်မ့ၢ်ဘူးတအါတီယၤ, ပှၤမ့မ့ၢ်ပှၤဃဲဒ်လီၤတံၢ်, ဃဲဖးဒိၣ်ဝဲန့ၣ် မ့မ့ၢ်လၢဃဲဒ်ဃဲဆံးလီၤ အံၣ်ပြး ဂ့ၤဒီးနတဲဂ့ၤလီၤန့ၣ်, က့ၤဃ့နီၤ, ယဆံးလီၤတၢ်မံၤဒံး, တၢ်မီၢ်အိၣ်ဘၣ်နီၤ, အိၣ်ဘၣ်, ဝါလဲၤလဲၤဒီး ထံမုၢ်ကျိမုၢ်နီၢ်ဒီး တမုၢ်ဒီး လၢလံသ့ၣ်ညါဒ် သ့ၣ်ညါလံ ထံမုၢ်ကျိမုၢ်နီၢ်လီၤ. ကဒုးအဲနီၤ ပၢ်, ဒိးထိၣ်ထံအီၤကဒုးအဲ, အိၣ်ဒံးအီၤပၢ်လဲၤထး, အိၣ်ဝဲ အိၣ်ဝဲ, ဒီးအကဲနဒုးဃုတပူၤဃီယဲဒုး အအံၣ်လိာ်သးပၢ်, က့ၤအီၣ်ဒီး, က့ၤအီၣ်ဝဲ, အီၣ်ဘၣ်က့ၤက့ၤနီၤခီလၢာ်, လဲၤဘၣ်အီၣ်က့ၤက့ၤန့ၣ် လၢတုၤဖုလူအိၣ်နံၣ်န့ၣ်နီၤ, န့ၣ်တမီ အီၣ်လၢမဟိနံၣ်န့ၣ်နီၤ, တဒ့ဝါဖဲနၢ်ပူၤဘ့ၣ်, တၢ်လီၢ်န့ၣ် ဘၣ်ဘၣ်အိၣ်ဒီး, မ့ၢ်ဘၣ်, ဝါမံၤကျါဖးဒိၣ်ကျါကျါန့ၣ်, ဝါမံၤဖးဒိၣ်ကျါကျါန့ၣ်, ဘၣ်တီၤသ့ၣ်အိၣ်ဝဲ တသ့, အသုးနီတမီၤဟးဘၢပြၢလဲၤလိာ်, ပြၢတကပီၤလီၤ, အီၣ်ဒၣ်လၢတၢ်ကၠီၣ်ဟီလီၤ, အိၣ်ဒံးအီၤဘၣ်, ခံဘိ လၢကျီတီၢ်နီၤလံ, ကျီတီၢ်ဘိလံ, ဘၣ်လၢကွၢ်ဒီးအတၢ်လံ, တ့လၢကျိကျီဆံဝဲတဘိလံ ဒီပုၢ်ဝဲၢ်, တ့လၢကျိကျီဒ်ဟးတပှၤဒ်ဝဲဆံဝဲတဘိဒ်လီၤ ဝဲဒၣ်ဆံခံဘိလံ, ယဲဆံတဘိ မံၤပှၢ်ဆံတဘိ, မံၤပှၢ်ဆံဝဲတၢ်တဘိအံၤနီၤ, ယဲဆံတၢ်လၢမူခိၣ်ဘိ, ကဲပလဲၤဘၣ်တကိးဒီးလၢဘၣ်ဒီပုၢ်ဝဲၢ်, ဆိကမိၣ်ဒ်ပကန့ၢ်ဒံးနီၤ, ဝဲထံၣ်တဒၢလံ ထံၣ်တဒၢလံ, လီၤတ့ကျးဝဲ, တ့စဲလီၤဝဲ, အိၣ်ဒီးအံၤဘၣ်, တဘျီညါဒ် ဖီကံဃ့သ့တတီ, ဖးနဲလီၤဝဲ, မ့ၢ်က့ၤကျဲထီၣ်ဝဲဃဲမ့ၢ်အံၤဒီး, အီ တၢ်ဆူၣ်န့ၣ်နီၤ, အလီၤဒ်န့ၣ် သူဝဲပူၤထူၣ်ထွဲမ့ၢ်အိၣ်နၤအိၣ်တပီၤလီၤ, မ့ၢ်အိၣ်တပီၤဝဲ အထူၣ်ထွဲထူၣ်ထွဲန့ၣ်, လီၤတ့ကျးဝဲ, ဝဲ သူဝဲတူၢ်လီၤ ပူၤဖျိးလီၤ, လီၤလီၤတဲလီၤနီၤ, အလီၤဝဲဝါခီၣ်ထံးဒံးဝဲလဲၣ်နီၤ, လီၤလံ, လီၤလံ, အိၣ်က့ၤကွၢ်လဲၣ်, အိၣ်က့ၤတကပီၤ အိၣ်က့ၤကွၢ်, ဝဲဆံဆါလီၤလံဧါ, ဝါဆံဆါ ဝါဆံဆါ, ဝဲ, ထံၣ်ကၠီတဘိဂီၢ်ဒီး, ခုမိၢ်, ခုဧါ, တၢ်ခုမး, တ့ကျးဝဲဒီပုၢ်ဝဲၢ်, တၢ်က့ၤက့ၤနဘၣ်ဟးဃုအတၢ်လီၢ်ယံာ်ယဲနီၤ, ယဲညါဒီး, ကၠီဒါထံၣ်ဝဲစ့စ့ဝဲ, နီၢ်ခုမိၢ်နီၤ, လီၤဒီးတၢ်ကဆူၣ်ဒီးလံန့ၣ်န့ၣ်, တွံၢ်ဒီးခုဘၣ်, တွံၢ်ဒီးန့ၣ်ဘၣ်, ဖဲအိၣ်အဒုးဘျီန့ၣ် အိၣ်တကပီၤ, မ့ၢ်အီၤဘၣ်, ကပီၤက့ၤလီၤ, တၢ်လီၢ်န့ၣ်, ကဖိထီၣ်ဝဲ, န့ၣ်လၢလၢ်, ဘၣ်ကျီတဲာ်တၢ်လိာ်ကတဲာ်, နီၢ်, ဘၣ်လၢအိၣ်တၢ်အံၤတ့ၢ်, ပှၤတဲာ်ခိၣ် ကန့ၣ်ဟီ, အိၣ်က့ၤတကပီၤလီၤက့ၤဝဲဒၣ်, ဝါပှၢ်ထီၣ်လံ, နီၢ်ခုမိၢ်နီၤ, အိၣ်ဒၣ်တကပီၤ, အဝဲဘၣ်လၢလၢ်ဘၣ်က့ၤ ဝဲအိၣ်လဲၣ်ဒီး အတၢ်လဲၤအိၣ်လၢလဲၣ်ဒီးယၤ, ယတၢ်ဝဲအိၣ်လၢကၢ်ဝဲဒီး အိၣ်အခုဘၣ်, အဘၣ်အိၣ်လၢလါဒီး ဒိၣ်ဘၣ်အပူၤလီၤလၢလါဒီးနၤ, အပူၤလီၤဒီး, ဘၣ်ထးမးလီၤ, မ့ၢ်ပူၤလီၤဘၣ်, တၢ်နၢ်မုၢ်ဂီၤန့ၣ် ဘၣ်တပီၤလီၤ ဃုကွၢ်လၢပူၤထူၣ်ဖျိန့ၣ်, ပူၤထူၣ်ဖျိလၢဟီဒီး, မ့ၢ်ဘၣ်. လၢဖိလၢကိးလီၤန့ၣ်. လၢခီၣ်ထံး လၢခီၣ်ထံး. ဝဲ လဲၤက့ၤလဲၤလဲၤဒီး. နကျီတၢ်တကွၢ်တၢ်လဲၣ်. က့ၤလံဟီဒီး. ခဲလဲၣ်ခဲလဲၣ်. ဟ့ၣ်လိာ်. အဘၣ်တၢ်ပူၤထူၣ်ဖျိးဘၣ်တၢ်ပူၤ. က့ၤလဲၤလဲၤဒီပုၢ်ဝဲၢ်. ဟ့ၣ်လိာ်. နီၢ်ခုမိၢ်. အိၣ်လံဟီဒီး. နက့ၤအိၣ်လံဟီဒီး. ဒီးဒိၣ်န့ၣ် ပှဲၤမီၢ်တဖျၢၣ်အံၤန့ၣ်. ဘၣ်လဲၤကဲလဲၤကိးယၤနီၤ. လဲၤကျီတဲဝံၤဝဲတကုာ်ဒုး အိၣ်ဒီးအသၢမုၢ်ကီး ဝါဝဲကုာ်မး. ကွၢ်လီၤတဲဝဲကုာ်. ခုမိၢ်. လဲၤကျီတဲဝံၤမုၢ်ကီးန့ၣ် လဲၤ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 . လဲၤ. အဆံးဆးဒၢးလံဟီ. အိၣ်နီၤ. မၤက့ၤဃ့ဒီးဝဲ. တူၢ်ကူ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  အကံတူၢ်ကူတူၢ်ကူနီၢ်ခုဘၣ်. အံၤ န့ၢ်အီၣ်က့ၤဃ့လံ တနံၤညါဒီပုၢ်ဝဲၢ် ဟဲဒီးဖါတံၢ်လၢကိၢ်ကျီၢ်. မ့ၢ်ဟးဒီး ကီဒါကစၢ်ထံၣ်လီၤတၢ်မၤ. ကျီတဲလၢနီၤ မ့ၢ် တန့ၢ်ဘၣ်နကျီယတသ့လၢၤဒီး. ကျီတဲယၤ. နကျီတၢ်န့ၣ် တနီၢ်ကွၢ်တၢ်ဒီး. ပကွၢ်ပတသ့ၣ်ညါပဆိကမိၣ်လၢထး. ထံအဆံးဆးလၢထး. အဃိဘၣ်က့ၤက့ၤဝဲ. ပှၤထံက့ၤဃ့ဒီး ကတၢ်ထံၣ်လီၤဒီးကွဲးတၢ်ဒီး. အဟဲတန့ၢ်နီတဂၤဘၣ်ဝဲ. နီၢ်ခုမိၢ်နီၤ. ဖးန့ၢ်ဖးန့ၢ်ဒီပုၢ်ဝဲၢ်, ဝဲဘီၣ်ကလီၢ်ဒီပုၢ်ဝဲၢ်ဧၢ, အိၣ်ခိၣ်ဖဲခဲလၢာ်န့ၣ်, ဘၣ်လံနီၤဒီပုၢ်ဝဲၢ်နီၤ, သ့ၣ်ညါဘၣ်လၢထးဘၣ်ကျီကွၢ်ဒံး, ဖဲအဖီခိၣ်ကလဲၤလဲၤမီန့ၣ်, ဝဲပှၤခံဂၤန့ၣ် လဲၤဃုကရီက့ၤဃ့န့ၣ်ဒီပုၢ်ဝဲၢ် ပှၤလံ, ဒီပုၢ်ဝဲၢ်အိၣ်တမီၤဃီပြး, တမီၤဃီလီၤနီၤဒီပုၢ်ဝဲၢ်, တစှၤဘၣ်နီၤ, ကဲပကဘိလီၤလၢပမီၤပူၤနီၤဒီပုၢ်ဝဲၢ်, ဝဲပကစၢ်က့ၤအီလီၤမ့ၢ်ဧါ, ဒီးပဘိလီၤလီၤနီၤ, တနံၤညါပကန့ၢ်ပှဲၤမီၤဖျၢၣ်ဧါဒီပုၢ်ဝဲၢ်, ဘၣ်တ့ၢ်တ့ၢ်မီၤနီၤဃုမီၤနီၤ ပမၤလၢတရူးပှဲၤဟီန့ၣ်, တ့ကျးလီၤဒီပုၢ်ဝဲၢ်နီၤ, ခိးကွၢ်နီၤ, ဒီပုၢ်ဝဲၢ်လၢဒီပုၢ်ဝဲၢ်ကွၢ်ဖျါယဲသးခုပံ, မ့ၢ်ပှၤဟဲဒီးတၢ်မဲာ်ညါမ့ၢ်မ့ၢ်ပှၤတထံၣ်ဘၣ်, နနီၢ်ကီၢ်လဲၣ်ဒီး, ဝဲဒီး, ဝံၤဝဲတကွၢ်ဘၣ်ဒၣ်ဒံးဘၣ်ဒံးဧါ, မၤထံၣ်ဆိလံဒီပုၢ်ဝဲၢ် က့ၤဃ့လီၤလံဒီပုၢ်ဝဲၢ် က့ၤဃ့, ပၢနီၢ်ကဘၣ်ကွၢ်ဂ့ၤဒီးနီၤ, အိၣ်ဖဲန့ၣ်လီၤ, မ့ၢ်က ကးဝဲသ့ဧါ, ဒီးဒိၣ် အအီၣ်တံၢ်ဝါဟါ, အအီၣ်တံၢ်ဝါဒီး က့ၤဃ့ယၤ ဝဲ, က့ၤဃ့ယၤဝဲ, လီၤတံၢ်ကျး, သးခုက့ၤမးတနံၤညါ, သးခုတပှၢ်ဝဲ သးခုနီၢ်ကီၢ်ကၢ်လီၤဒီပုၢ်ဝဲၢ်, ဟဲတၢ်ယံၤသ့ၣ်တလီၤဘှံးဘၣ်, လီၤဘှံးဘၣ်, လီၤဘှံးန့ၣ်နီတစဲးဘၣ်ဒီပုၢ်ဝဲၢ်, လၢလါဒုးတအိၣ်လၢၤဘၣ် မ့ၢ်အိၣ်က့ၤလၢထး, ကွၢ်ပျးဝဲဒ်နီၤ ဃုမီၤနီၤ, ပဘၢပျးဝဲဒ်နီၤ, ကွၢ်တဲဝဲဖဲဒ်နီၤ, န့ၣ်တပူၤဘိလံမုၢ်ခုဘၣ်ဧၢ, ယကျီတဲဝဲဖဲလီၤနီၤ, ယကျီလံယကျီကွၢ်အံၤ တဲပူၤလီၤဒံးပူၤလီၤဒံး ကွၢ်တဲတအိၣ်လၢၤဘၣ်လၢထးနီၤ, အက့ၤဒုးဖှိၣ်လံဖးတံၢ်တဲဒၣ် လၢလံဟီနီၢ်ခုဘၣ်, က့ၤဒုးဖှိၣ်လံအိၣ်တမီၤလီၤတမ့ၢ်, ယကကျီကွၢ်ပျးဖဲအဖီခိၣ်ကလဲၤလဲၤမီၤယၤ, ကဲဒီပုၢ်ဝဲၢ်နီၤ ခါခါဒီး ပန့ၢ်က့ၤဃ့ဒီးသၢမီၤလံနီၤ, ဖးတံၢ်မုၢ်ဂီၤဒီး မ့ၢ်ပှၤထံၣ်ဝဲဒၣ်မီၤဝဲကျါန့ၣ်, တၢ်တမီၤဒံးကစၢ်ထံၣ်စ့ၢ်စ့ၢ်လီၤ, လၢအသုတမၤဒၣ်ဘၣ်မီၤ တၢ်ပှၢ်လၢအသုမၤလၢဘီၣ်, အသုကစဲးတခွဲး, ကွၢ်နီၤဒီပုၢ်ဝဲၢ်နီၤ, အပူၤအိၣ်ကကးဒီပုၢ်ဝဲၢ်, အပူၤအိၣ်ကကးနီၤ, ပူၤအိၣ်ကကး အက့ၤအိၣ်ဖှိၣ်အံၤတမီၤဃီလီၤ ဒီပုၢ်ဝဲၢ်, ပူၤအိၣ်ကကးဘျီဒီး အက့ၤဝါပှၢ်ထီၣ်လံဖးတံၢ်တဲဒၣ်, အက့ၤလီၤအိၣ်ဃုာ်က့ၤတမီၤဃီလီၤယၤ, လၢယၤထံမီၤဃီလဲၣ်မီၤ, ထံမီၤကျိဟဲက့ၤလီၤအိၣ်လၢတၢ်ဖီလာ်, ထံမီၤကျိန့ၣ်တၢ်တဖျါအံၤဃုမီၤ, အတၢ်ဘၢထံအံၤ ဒီပုၢ်ဝဲၢ်နီၤ ထံမီၤကျိ, ကွၢ်လိန့ၣ်နီၤ ဒီပုၢ်ဝဲၢ် လၢဒီပုၢ်ဝဲၢ်ဃၢတသ့ဘၣ်အိၣ်ဒံးမီၤနီၤ, ကွၢ်လိန့ၣ်ထံမီၤကျိန့ၣ်အိၣ်ကကးအံၤဒီပုၢ်ဝဲၢ်, အထံမီၤကျိအိၣ်ကကးဘျီဒီး အဝဲက့ၤလီၤအိၣ်ဃုာ်မီၤ, ကဲဒီပုၢ်ဝဲၢ် ပကလဲၤဘၣ်တကိးဒီး ခါခါဒ်မ့ၢ်ပှၤတဖးတံၢ်လဲၤဖးယံာ်န့ၣ်နီၤ, ဖးတံၢ်ဒီးမ့ၢ်ပှၤသးဝဲတထံၣ်တၢ်ဘၣ်ဒံးဧါ, ယမ့ၢ်လဲၤလၢမဲာ်ညါ ယကထံၣ်အီၤမီၤ, သးယဲန့ၣ်ဘျီဒီး အဝဲသ့လဲၤ လဲၤဘၣ်တကိးဒီးနီၤ ဒီပုၢ်ဝဲၢ် လဲၤဘၣ်တကိးလၢဘၣ်ဒီးဒီပုၢ်ဝဲၢ်နီၤ, ကဲ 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 ကဲ, အနံၤညါဒုး ဒီပုၢ်ဝဲၢ် ကိးဘၣ်တကိးညါဒီး ကဲ ဒီပုၢ်ဝဲၢ် လဲၤ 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 ဆွ့မီၤတခိၣ် ဆွ့မီၤတခိၣ်, ဒီပုၢ်ဝဲၢ်ဧၢ, လဲၤတတဲလံဘၣ်နီၤအံၤ ယၤဒီပုၢ်ဝဲၢ်န့ၣ် န့ၣ် န့ၣ် န့ၣ်, နီၢ်ကမိၣ်စိၤဒ်အံၤ, ဟဲဒုးကွၢ်ဒ်န့ၣ် ဖးတံၢ်ခးဝဲလီၤနီၤ, တခိၣ်ဘိပြံဘၣ်ဒီပုၢ်ဝဲၢ်, တခိၣ်တဘိအံၤဒီပုၢ်ဝဲၢ်, နီၢ်ကမိၣ်အံၤ, ဝ့ၢ်, ဒ်ဧါ ဒိဖျါန့ၢ်ယၤနီၢ်ကဘၣ်, တခိၣ်ဖးဒိၣ်ဒီပုၢ်ဝဲၢ်ဧၢ, အံၤ, နီၢ်ကဘၣ်က့ၤလီၤလံ, နီၢ်ကဘၣ်က့ၤလီၤလံ, ဖီၣ်မဲန့ၣ် ဒိဖီၣ်မဲန့ၣ် အံၤ ဖးဒိၣ်စံၣ်နီၤတံ พ่อแม่เนี่ย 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 န့ၣ် ဒီပုၢ်ဒီဝဲၢ်ဧၢ တခိးဖးဒိၣ်စံၣ်ဒုး ထံၣ်ဘၣ်နီတဘျီ ထံၣ်ဘၣ်တဲဝဲ ဘၣ်ဟဲထီၣ်ကစၢၢ်ဖးဘျၢၣ်ဒုး ကဲ ဒီပုၢ်ဝဲၢ်နီၤ, တခိးမူကိးဘိဒုးလိၤန့ၢ်လံနီၤ, တၢ်မ့ၢ်ဒုးပတမၤဖျါဘၣ်နီၤ, အကဲလၢယိၤကီၢ်ယၤဒုး အိၣ်ဒီးတၢ်သိၣ်တၢ်သီမး, ပမ့ၢ်မၤဖျါအီၤဒုး ပှၤဟဲပိာ်ကၠိပှၤတ့ၢ်လၢဟံၣ်လီၤမး, အတလိၤနၢ်ဘၣ်မး, တၢ်မ့ၢ်ပတဲစ့စ့ဒီး အိၣ် 4 ကံလိယၤန့ၣ်ကဒီး ပတကၠီၤကွၢ်ဒံးဘၣ်မး, ပကယဲၢ်ကယၤဒုး 4 ကံလိ 4 ကံလိ ဘျဲၣ် 5 ကံလိ, ယလိၤလၢတၢ်ကပၤဒံးဧါဒီပုၢ်ဝဲၢ်, ကွၢ်, လူၤမုၢ်တပှၢ်ထဲပျံၤတဲလဲၣ်ကီ, ထဲပျံၤတဲလဲၣ်ကီ, ကဟးဝံၤကယၤလဲၣ်မးတသ့ၣ်ညါလၢၤဘၣ်, လိၣ်ဘၣ်ထဲပျံၤတဲနၤသ့ၣ်န့ၣ် တၢ်တဒုးအကျၢၤ တၢ်တဒုးအံၣ်ဝဲဒၣ်မး, အဝဲကစၢ်ခးဝဲလီၤတဲာ်ဘျီဒုးဝဲ အံၣ်ဝဲဒၣ်ဘျီ ဆိကမိၣ်ကဖီၣ်လီၤဝဲ တအံၣ်ဃီတဃါကျါ သ့ၣ်ဃံမုၢ်တၢ်ဘီၣ်ပူၤ ယအဲၣ်ဘိယလဲၤလီၤဃံလီၤဃရးကယါပာ်, က့ဒုးသ့ၣ်ဘၣ်ဒီး လူၤဝဲချံးတကိးထံၣ်က့ဘၣ်နၤဧၢ, တၢ်စံၣ်ဘၣ်ဒီးတၢ်တိရယၤက့ဘၣ် တၢ်တဘိသ့ၣ်သ့ၣ်ဃံမုၢ်ကျါယၤဒုးဘၣ်ဒီး, တၢ်မၤဝဲကိးက့ကိးကးဝဲယါဝဲကျါကျါကျါ, တၢ်တ ယလိၤဒီး ယဝဲကဖီဒီး တပျဲဖျါဒီး ဝဲပျၢ်ဝဲတၢ်တ ဘၣ်ဒီးအံၣ်ပျၢ်အံၣ်ပျၢ်ဝဲနီၤ, ပှၤဖးန့ၢ်လီၤနဖဲတဆံးဘၣ်, တၢ်မ့ၢ်ဒုးတဒိဖျါလၢၤဘၣ်မး, မ့ၢ်ဒိဖျါဒီး တပ့ၢ်ဘၣ်မး ဖဲတန့ၢ်ဒံးဘၣ်ခါဒီးဒိဖျါကဲမး, ကဲဒီးဝဲပဟးဃုဘၣ်တကိးဒီးလၢက့ၤဃ့, ခါဒုးန့ၢ်က့ၤဃ့သၢဘိလံနီၤ, က့ၤဃ့သၢဘိ, ဆိကမိၣ်ဒုးပကန့ၢ်အါထီၣ်ဒံးနီၤ, အဝဲဒၣ်ဒုး ခါဒုးထဲပျံၤတဲလဲၣ်လံ, တၢ်မ့ၢ်ပတဒိဖျါလၢၤဘၣ်မး ဒီပုၢ်ဝဲၢ်နီၤ, ဖးဒိၣ်တဘိဒီးနီၤ, ဖးဒိၣ်တဘိဆံးဘၣ်, တၢ်ကနီၤလၢကၠီ, သးခုမ့ၢ်ယၤ, ပှၤသးခုတံၢ်, တန့ၢ်အီၤဘၣ်တခိးဘၣ်ဖးယံာ်လံ, ဟဲကတၢၢ်န့ၢ်ဘၣ်တခိးသၢဘိလံနီၤ, ဒီးပခွါစီၤသံဒ့လီၤ တနံၤညါဒီး န့ၢ်ဒီးက့ၤဃ့တလိၣ်ဒီး, ဒီးယမ့ၢ်န့ၢ်သ့ၣ်ညါလၢန့ၢ်တခိးယၤက့ၤဃ့လိၣ်မး တဒၢလီၤဃုဘၣ်အံၤ ဟ့ၣ်ဖးတံၢ်ခဲလၢာ်, တၢ်မ့ၢ်ဒၢလီၤဃုယၤဘျီယဘၣ်က့ၤအီၤမး, ဖးတံၢ်ကနၣ်ဝဲဒၣ်လံ, အတၢ်ကအံၣ်လိာ်သးမး, အနီၤဖးက့ၤဝဲတဘၣ်လၢၤဘၣ်ဒံးဧါ, ဒီးယမၤက့ၤကၢ်လီၤ ထဲဖျၢၣ်ယဆးထီၣ်တသ့, တၢ်ပာ်ကထူဖျဲးက့ၤလီၤန့ၣ် ကဲဒီပုၢ်ဝဲၢ် ပတိၢ်လိာ်သးဒီးခဲကိာ်နီၤ, ကဲဒီပုၢ်ဝဲၢ်နီၤ, ယကလဲၤလီၤကျီဝါတဘိန့ၣ်နီၤ, အဝဲဒ်ဆိကမိၣ်ဒိၣ်တဆံသ့မး မ့ၢ်အိၣ်မးမလီၤဒံး မ့ၢ်နီၢ်ဖုမိၢ်လဲၤလီၤကွၢ်မးနီၤ, ကလဲၤလီၤက့ၤလံ, တၢ်ကပာ်ဒိၣ်ဝဲ, ကလဲၤလီၤ, ထံၣ်ဒီးက့ၤဃ့တမီၤနီၤလံ ဒီပုၢ်ဝဲၢ် အဘၣ်တကိးလၢပှၢ်ပူၤမုာ်မး, ထံမုၢ်ကျိၤအိၣ်ခုဘၣ်, ထံမုၢ်ကျိၤဧါ ပှၤကလီၤတၢ်လီၤတဲနီၤ တီၢ်တုၤလၢခီၣ်ထံးကျါ, ဃ့တအိၣ်နီၤခုဘၣ်, တအိၣ်, တူၢ်အါသံ, မ့ၢ်ခးကသံၣ်မုၢ်ကၠိဒီး တၢ်ကိၢ် မိၢ်ကၢၢ်သးခး, ကိၢ်ဆါကလဲာ်, ကိၢ်လိာ်, ဟါ, ဖံဖိသၣ်, အိၣ်ဒၣ်ဝဲနီၢ်ကဘၣ်လီၤဘှံးဒိၣ်လံ, လီၤဘှံးဒိၣ်လံ, ပမ့ၢ်အီၣ်ဒီးက့ၤဃ့န့ၢ်အီၣ်ဒီးတခိး လီၤတံၢ်ကျးလံတနံၤညါ, သးခုဂ့ၤမး, ဘၣ်ဆိၣ်ဂ့ၤဒုး ဘၣ်ဆိၣ်ဂ့ၤလီၤတံၢ်ကျး, တဆိကမိၣ်လၢကန့ၢ်အီၣ်မး, ဆိကမိၣ်မ့ၢ်န့ၢ်အီၣ်က့ၤဃ့ကဲလံနီၢ်ကဘၣ်နီၤ, ကဒါလူၤတပှၢ်တၢ်တၢ်ကပိာ်ကပၤန့ၣ် လူၤကနၤ, လီၤန့ၣ်, နွံမံၤမုၢ်လဲၤလဲၤန့ၣ်, လီၤဒီးကဖီဖီတသ့, နွံမံၤမုၢ်ကး, ပကလဲၤတိလိာ်သးဒီးလၢညါဒီးနီၤ ဒီပုၢ်ဒီဝဲၢ် လၢပမ့ၢ်တိက့ၤဃ့ဒီးတဒၢဒီးမး, ဘၣ်တကိးနီၤ ဟးပှၢ်ဘၣ်တကိးပှၢ်ပူၤမုာ်မး, မုာ်မး သးခုမး သးဖှံမးနီၤ ခုဘၣ်နီၤ. ကဲ ဒီပုၢ်ဝဲၢ်နီၤ ပဟဲလီၤတုၤလၢထံကျိပူၤလံ အိၣ်ဒီးဒ့တဘ့ၣ် ဒီပုၢ်ဝဲၢ်ထံၣ်ဘၣ်နီတဘျီဘၣ်ဒ့တဘ့ၣ်, လၢကညိယၤသ့ၣ်ညါဘၣ်, ယၤဒီးကမိၣ်, ဖီဘိၣ်ဘၣ်ယဲ, မၤဖးတံၢ်ဖီဒံး, တထံၣ်ဒီးနဒ့ဘ့ၣ်, ဒ့ကွီၢ်ဧါ, ဒ့ကွီၢ်, ဒ့ကွီၢ်, ကွီၢ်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 , အီၣ်ဘၣ်, အီၣ်ဘၣ်, နချံဂီၤကၠီဒီးပှၤဒ့တဘ့ၣ်န့ၣ်, ဒ့ကွီၢ်နီၤ, တထံၣ်ဒီးနဒ့တဘ့ၣ်, နဃီလၢဒ့တံၢ်နၢ်ဟီနီၤ တၢ်မ့ၢ်အဝါနီၤ, ထံၣ်ဘၣ်နီတဘျီဘၣ်, ကဲထံနၢ်ထံကျိယၤအိၣ်မးနီၤ, ပှၤထံကျိယဲ ဒီပုၢ်ဒီဝဲၢ်, လ့လဲၤလဲၤထံကျိတဘိ အီၤထံလဲၣ်နီၤ. လီၤဒ့အီၤထံလဲၣ် ထံဘိကျိ အဝဲဒၣ်ဒ့ၣ်ကီၢ်ဒီး တဲဒၣ်မုၢ်ဟါလီၤတၢ်ကီ ကွီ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 လိာ်ဒံး, ဒီးပနီၢ်ဆံးခါပလဲၤလၢဃုာ်ဒီးပမိၢ်လီၤမုၢ်ဘၣ်လီၤကိးထီၣ်လံ, အိၣ်နီၣ်ဘှဲၣ်လီၤ. ပှ့ၤအီၤထံအီၤနိဘျီ ပက့ၤထီၣ်လၢကျီခိၣ်ဒီးလီၤနီၤ. ကဲ ဒီပုၢ်ဝဲၢ်နီၤ, ပကလဲၤဒီးလၢဘၣ်လီၤ မုၢ်အီၤဟဲဝံၤထဲကနၤလီၤ ဟဲဝံၤတတဲဖျၢၣ် ဘၣ်မၤက့ၤတဲဖျၢၣ်လၢထၢလီၤ ထဲပျ့ၤတဲလၢတီၢ်လူၤတပူၤန့ၣ်နီၤ ကမိၢ်နီၤ, ပလဲၤဘၣ်တကိးလၢဘၣ်လီၤ ဒီပုၢ်ဝဲၢ်, ပကလဲၤဃုဒီးက့ၤက့ၤဒီးလီၤနီၤ. လီၤထံတိၢ်, အီထံအီနိဝံၤလံ ဒီပုၢ်ဝဲၢ် ထီၣ်ဒီးတၢ်လူၢ်ဒီးလီၤ. ကထီၣ်ဘၣ်တကိးဒီးတၢ်လူၢ်ဒီး, ထံတိၢ်ဘိအံၤဒုး ယသံတဲဝဲဒၣ်ကဒီးဝဲ, ကဒၣ်ထီၣ်လံ ဒီပုၢ်ဝဲၢ်. ထီၣ်ဘၣ်တကိးနီၤ ဒီပုၢ်ဝဲၢ်. ထံဖိကျိလၢဖိလ့ဖိကွၢ်ဂ့ၤမး ဒီပုၢ်ဝဲၢ်. ထီၣ်ဘၣ်တကိးဒီးလၢတၢ်လူၢ်ဒီးနီၤ ဒီပုၢ်ဝဲၢ်, တရိသးဒီးလၢတၢ်လူၢ်ခိၣ်, ထီၣ် လံ မုာ်မး. ကဲ ဒီပုၢ်ဝဲၢ်နီၤ တခါအံၤဒီး ပကက့ၤဆိနီၤ, ပကက့ၤလီၤခီၣ်ပဖါတံၢ်လၢလီၢ်ကျိကျီဟံၣ်နီၤ, အကဲဝဲဒၣ် ဖါတံၢ်ဒီးမံၤပှၢ်ဒီး ဖျီကါတၢၢ်ကါဖဲ အိၣ်ဘှံးဆိဝဲဒဲးမး, အဝဲအကလဲၤထီၣ်ဒံးလၢတၢ်လူၢ်ဖးဒိၣ်ခိၣ်ဒံး, ဝဲပလဲၤထီၣ်တၢ်ဒီးဖးယံာ်တဖးယံာ်လၢယမူဒီး ပလဲၤလူၤန့ၢ်ပာ်, ပလဲၤလီၤပဟဲက့ၤဘၣ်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  ပန့ၢ်ကံဃ့သၢမီၤမး, ဒီးတခိးတဘိ, ဂီၤလံပုၢ်တခိးယၤတပျီ ဘၣ်တပၢညါဖိဘိ, အဝဲဒၣ်ဒီးဘျီပကက့ၤကၠီလၢမုၢ်လၢကျိကျီမးနီၤ, ပကက့ၤနီၤလီၤသးမး, ပကက့ၤဘၣ်တကိးလီၤဒီပုၢ်ဝဲၢ်နီၤ, ပက့ၤဆိဘၣ်သ့ၣ် မ့တမ့ၢ်ဘၣ် ပက့ၤတ့အီၤလိာ်တၢ်ဖဲအဟံၣ်မး, က့ၤဝဲအီၤ က့ၤဃ့လီၤကမိၢ်နီၤ, ပှၤမ့ၢ်က့ၤတ့အီၤဒၣ်အဟံၣ်လၢပကစၢ်ဟံၣ်လီၤကမိၢ်နီၤ, ဖါတံၢ်တဲဝဲကလဲၤထီၣ်ဃုာ်ဒီးက့ၤဃ့လူၤဖးဒီးယၤ, ကလဲၤထီၣ်ဃုာ်ဒီးဝဲတပျၢ်ဖိဒီး န့ၢ်ဝဲဒၣ်နီၢ်မီၤဘၣ်ယၤ, အဟဲဒီးယၤဘျီယထံၣ်လၢဒီးတၢ်ဂီၤညါ, မ်ဒီးအကဲအသုကန့ၢ်ဝဲနီၢ်မီၤဒံးဘၣ်, အသုကမၤန့ၢ်တခွဲးဆၣ်မး, တဲပက့ၤတိလီၤသးလၢဒၢးနီၤဒီပုၢ်ဝဲၢ်နီၤ, တိလီၤသးလၢဒၢးနီၤဒီပုၢ်ဝဲၢ်, ကျဲတဘိအံၤဒီးဖးန့ၣ်, ဘၣ်ထံးဒီးတဘိဒံးဘၣ်, တကျး အဝဲသ့ၣ်ဒီးကထီၣ်ဒီးတၢ်လူၢ်ဒံးမး န့ၣ်ဘၣ်ထီၣ်ဒီးလူၤကျီခိၣ်ဒီးလူၤတၢ်လူၢ်ခိၣ်ဒံးဒီပုၢ်ဝဲၢ်, တၢ်လူၢ်ခိၣ်ဒံးဒီပုၢ်ဝဲၢ် နကွၢ်ထီၣ်ကဲလီၤနီၤ, ဘၣ်ဃးဒံးဘၣ်အံၤ, ကလဲၤလဲၤဒံးလီၤ, အဖီခိၣ်ဒံးပဒိးဖျါဘၣ်မး, တဖုဘၣ်တၢ်လူၢ်ဖျဲၣ်, တၢ်လူၢ်ဖျဲၣ်ဒိၣ်ထီၣ်က့ၤဝဲလၢသးလီၤမး, က့ၤဘၣ်တကိးလၢဟံၣ်နီၤဒီပုၢ်ဝဲၢ်, ပက့ၤတိလိာ်သးလၢဟံၣ်နီၤ. ကဲ ဒီပုၢ်ဝဲၢ်နီၤ ကကးပဟဲက့ၤတုၤလၢပတံၤဒၢးလံနီၤ, ပဟဲက့ၤတုၤလၢမဲာ်ညါကၠိဖိလီၤ သုဟဲက့ၤတုၤက့လီၤနီၤ, ပတလဲၤထီၣ်လၢတၢ်လူၢ်ခိၣ်ဘၣ်ဒီပုၢ်ဝဲၢ် နကွၢ်လံ, အဝဲဟဲက့ၤထၢတၢ်သၣ်တခါအံၤနီၤ ဒီပုၢ်ဝဲၢ်နီၤ, သ့သၣ်နီၤ သ့သၣ်လဲၤလဲၤဒီပုၢ်ဝဲၢ်, သ့သၣ်န့ၣ် နအီၣ်ဘၣ်တဘျီဘျီ နဒိၣ်ထီၣ်ဂ့ၤထီၣ်လီၤဒီပုၢ်ဝဲၢ်, အသိးမးမ့ၢ်ဧါ, သ့သၣ်လဲၤလဲၤဒီပုၢ်ဝဲၢ် သ့သၣ်နီၤ, သ့သၣ်, သ့သၣ်မ့ၢ်သ့သၣ်အဝဲဝံၣ်မး, အဝဲလဲၤထီၣ်တၢ်ဘၣ်လၢသ့ကျါမး, ဝဲဒၣ်ဒီးပဟဲက့ၤလီၤဆိမး, ယဲဒၣ်ယခံဃ့ဒီးသၢမီၤနီၤ, သၢမီၤဒီးယမၤဃုမီၤဃီလီၤ, တဝံတၢ်ခံမး, သၢမီၤ, ခံမီၤလၢန့ၣ်, ကဲယမံၤပှၢ်န့ၣ် အဝဲန့ၣ်ဒၣ်သၢမီၤယဲလီၤနီၤ, မၤဃုဝဲဒၣ်ကဲထီၣ်က့ၤခံမီၤနီၤ, ဘျီဒီးယဲဒၣ်တၢ်ဒီးသၢမီၤကဲထီၣ်က့ၤတမီၤ လၢယတ့တၢ်မး လ့လ့လ့ဒီပုၢ်ဝဲၢ်, လၢယတ့တၢ်ခံမီၤ, ခံမီၤစ့စ့လီၤမ့ၢ်ဧါ, ယတ့တၢ်န့ၣ် အဝဲလဲၤထီၣ်ဃုဒၣ်ဒီးယမံၤပှၢ်လီၤဒီး ယမံၤပှၢ်န့ၣ်န့ၢ်သၢမီၤနီၤ, မၤဃုက့ၤဝဲခံမီၤ, မ့မ့ၢ်လၢယတ့န့ၣ်န့ၢ်ဝဲဒၣ်ခံမီၤ, မ့မ့ၢ်လၢယၤန့ၣ်န့ၢ်သၢမီၤ, ပာ်ဃုတမီၤလီၤဝဲဒၣ်န့ၣ်, နပာ်မၤဃုခံမီၤန့ၣ် ခံနၤမး တၢ်တဘၣ်ဒံးဘၣ်, တၢ်ဘီၣ်ကလၢ တၢ်မီၤန့ၣ် တၢ်မီၤယၤ, လၢမီၤ, နီၤဒီပုၢ်ဝဲၢ်, ကဲခံမီၤနီၤ, ခဲလၢာ်ခဲဆ့တၢ်ဒ်ကဲဝဲမံၤပှၢ်ဟ့ၣ်ယၤခံမီၤဒီး မၤဃုဒၣ်ဘျီတၢ်သၢမီၤလၢကဲယဲၢ်မီၤ, ယဲၢ်မီၤဒီး အီၣ်ဒီးဆိကမိၣ်ဒီးလီၤတ့ကျး, ခါဒီးမုၢ်ဘၣ်လံဒီပုၢ်ဝဲၢ်, ယဲၢ်နၣ်ရံၣ်ဘျဲၣ်လံ, မီၤနီၤ, ယဲၢ်နၣ်ရံၣ်ဘျဲၣ်လံ, တခါဒီးပအိၣ်ဒီးလၢလၢကျိကျီဒံးနီၤ, တဟါညါဒီးပက့ၤတ့အီၣ်ဒီပုၢ်ဝဲၢ်တၢ်လၢမုၢ်ဟါလီၤဘၣ်ဒီး, ဒီပုၢ်ဝဲၢ်နီၤ, မုၢ်ဟါန့ၣ်သ့ၣ်ပက့ၤအီၣ်ဘၣ်တကိးနီၤ, ဖီကပီၤ တခိးညါ, ဘျီဒီးအကဲပကဝဲၤအီၤဒီးက့ၤဃ့, ဆိကမိၣ်ဒီးဝံၣ်လီၤတ့လီၤမ့ၢ်ဧါ, ဝံၣ်လီၤတ့ကျး, ယကမ့ၢ်တ့ဒီလီၤ တခိးညါလီၤနီၤ, ဝဲဒၣ်, တၢ်မ့ၢ်ပတဒိဖျါဘၣ်မးနီၤ, ဒိဖျါဘူၣ်ဘၣ်နီၤကဘၣ်, မ့ၢ်သ့သၣ်ဒီပုၢ်ဝဲၢ်, လီၤဝံၣ်ကတၢၢ်အံၤသ့သၣ် သ့သၣ်ဝံၣ်သိးမး, ဒီပုၢ်ဝဲၢ် နီၢ်ကဘၣ်ပက့ၤတိလိာ်သးလၢဟံၣ်ဧါ, လၢဟံၣ်မ့ၢ်ဖျိဧါ, ဒ်ဟံၣ်မ့ၢ်ဧါ. ဖးယၤထီၣ်အိၣ်ဘျီဘျီ, ဖးယၤထီၣ်ဘျီ. ယမ့ၢ်ပှၤန့ၣ်အီၣ်သံးသၣ်, ဒီးယသံ, ဝဲဒၣ်ပတန့ၢ်အီၤဘၣ်. တၢ်လီၢ်တၢ်သံတၢ်, မ့ၢ်ပာ်တၢ်အိၣ်တၢ်ထွဲ ယသံတၢ်, လီၤယမ့ၢ်ပှၤတၢ်အီၤဒီး, နီၢ်ခုမိၢ်ဟံးအီၣ်ပာ်တၢ်တနီၤယဲ, တစးယဲဘၣ်, ပာ်န့ၢ်က့ၤပာ်တနီၤဘျီ ဟံးအီၣ်တနီၤ ယသံတၢ်, ဒီးပက့ၤက့ၤဝဲအီၤမး ဒီပုၢ်ဝဲၢ်, ပက့ၤဝဲအီၤဒီးသံးသၣ် ပကိးဖျဲၣ်ဒီးတၢ်ကပီၤကိးန့ၣ်ကိးန့ၣ်, ဝဲဒီး, ဝံၤဝံၤလီၤနီၤ, တၢ်မ့ၢ်ဒ် ခါဒုးအိၣ်ဒီးလၢကျိချီဒံးဒီး 5 နၣ်ရံၣ်ဘျဲၣ်လံယဲ, ဆိကမိၣ်ပက့ၤလီၤဒီးမုၢ်ဟါသၢနံၤညါ, မုၢ်ဟါနာ်က့ၤသ့ၣ်ဒုးလိၣ်ဘၣ်နီၤ ခီမနီၤ, မုၢ်ဟါပကဖီလၢမုၢ်ဟါလီၤဒီပုၢ်ဝဲၢ်, မုၢ်ဟါနာ်က့ၤသ့ၣ်ဒီးတခိးညါဒီး, ဝံၤလီၤတ့ကျး, ကဲက့ၤတိၢ်လီၤသးခဲကိးဒီးနီၤ ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ်နီၤ တခါဒုးဟဲက့ၤတုၤလၢဟံၣ်လံနီၤ, ဟဲက့ၤတုၤလၢဟံၣ်ခါအံၤလီၤ မုၢ်ဟါ ဒီပုၢ်ဝဲၢ် တ့အီၣ်ဘၣ်တၢ်ဒံးဘၣ်နီၤ, ဒီပုၢ်ဝဲၢ် မ့ၢ်န့ၢ်တၢ်ဒီဒိၣ်ယဲၢ်လီၤ တနံၤညါနီၤ ခီမနီၤ, အဝဲဒီး, က့ၤဃ့နီၤ ဒီပုၢ်ဝဲၢ်, က့ၤဃ့တခါဒီးကဲသၢမီၤမး, သၢမီၤပလူၤဃု, လၢခါဒ်မ့ၢ်ပှၤဟဲလီၤယၤမး ခံမီၤလူၤဃုဒၣ်နီၤ, အကစၢ်က့ၤကၠီက့ၤဝဲတမီၤနီၤ, ဒီး, ဘျီမီၤကြီနီၤ ခီမနီၤ, ဘျီမီၤကြီနီၤ ဒီပုၢ်ဝဲၢ်, ဘျီမီၤကြီဘၣ်လဲၤသိးနီၤ ခီမနီၤ, ဘျီမီၤကြီဒီပုၢ်ဝဲၢ်, ဘျီမီၤကြီဂ့ၤမးနီၤ ခီမနီၤ, ဘၣ်လဲၤသိးဘျီဒီးကဲဒီး, ဒီး, သံးသၣ်ဒီပုၢ်ဝဲၢ်, သံးသၣ်, သံးသၣ်ဒီးဟံးအီၣ်မ့ၢ်ပှၤတၢ်နီၤ, အဝဲလဲၤထီၣ်တၢ်ဖီခိၣ်ပတလဲၤထီၣ်လၢၤဘၣ်, ဘျီဒီးတခိးညါတနီၤမး, ခိးညါဒီးပတမၤသးဒံးဘၣ်မး, အကဲလၢပဒီလီၤမ့ၢ်ဝံၤမးနီၤ, ကဲပနီၣ်လီၤသးဝံၤလံမး, ပလဲၤဒိၣ်ညါန့ၣ် ပနီၣ်လီၤသးဝံၤလီၤ, လၢပဒီလီၤမ့ၢ်ဝံၤမး ပကဖီကပီၤဘၣ်တခီဒီပုၢ်ဝဲၢ်နီၤ, ခဲခါဒီးအဝဲညါတဘျဲးဒံးဘၣ်ဒီး အကံၣ်ဃ့ဖျါဒံးမးနီၤ, ကဲဒီပုၢ်ဝဲၢ်နီၤ, ပတ့အီၣ်ဘၣ်တခီနီၤ, ပကသ့ကဝါဆှံဆိပတၢ် ဒီပုၢ်ဝဲၢ်နီၤ, ကလူလီၤကွၢ်တၢ်က့ၤလီၤနီၤ ခီမနီၤ, တၢ်ခါဒံးခံမီၤမးဒီပုၢ်ဝဲၢ်, ခံမီၤခါဒံးအကဲမ့ၢ်ဝဲတဲဒၣ်ဝဲခါဘီၣ်ဒံးနီၤ, ပၢ်ဒၣ်ဘီၣ်တမီၤမး, ခံမီၤန့ၣ်န့ၢ်ဝဲပှဲၤလီၤနီၤ ဒီပုၢ်ဝဲၢ် ခံမီၤဂီၢ်နီၤ, ခံမီၤဂီၢ်ဒီးတကယၤဒံးဘျဲၣ်နီၤ ခီမနီၤ, ဝဲဒီပုၢ်ဝဲၢ်, တဂၤဘၣ်, အကဲအီၣ်ဝၣ်ညါ, အီၣ်ဝၣ် အီၣ်ဝၣ်လီၤဘျဲၣ်ဟဲ ခီမ, ထုးမးနအုၣ်တၢ်ကျါ, ကဲဝၣ်ကျါ, လဲၤတၢ်တခါသၢမီၤနီၤ ဒီပုၢ်ဝဲၢ် ပလူလီၤဃုလီၤနီၤ ခီမနီၤ, မ့မ့ၢ်လၢမ့ၢ်ပာ်တခွဲးဆၣ်ဒီးလူၤဃုယၤတဘ့ၣ်ဘၣ်နီၤ ခီမနီၤ, ပမၤတၢ်တမီၤဂီၢ်တမီၤဂီၢ်နီၤ, အဝဲဆးထီၣ်ခိၣ်ကးလံဒီး ခီမ, ဆးထီၣ်ခိၣ်ကးလံ ဒီပုၢ်ဝဲၢ် တၢ်တခါဒီးဖးန့ၣ်ဒီပုၢ်ဝဲၢ် ဖးဒိၣ်လဲၤလဲၤဝဲ, သၢမီၤနီၤ သၢမီၤနီၤ ဒီပုၢ်ဝဲၢ် တၢ်တခါဒီးသၢမီၤ, တၢ်မ့ၢ်မုၢ်ဟါယါဒီးတၢ်ကပီၤတဒိၣ်လၢၤဘၣ် ဒီပုၢ်ဝဲၢ်နီၤ, တၢ်မ့ၢ်ပလဲၤတၢ်ဒီးဟဲက့ၤမုၢ်ဟါ တဟါညါဒီး တ့အီၣ်ဘၣ်တၢ်ဒံးဘၣ်, အီၣ်ဘၣ်လၢ မုၢ်ဟါလီၤယဲၢ်စဲးလီၤ ခီမနီၤ, တ့အီၣ်ဂ့ၤဒီပုၢ်ဝဲၢ်လၢမုၢ်ဟါဒီးလံ ဝံသးစူၤလီၤ ဒီပုၢ်ဝဲၢ်နီၤ, လဲၤတၢ်ဒီးယံာ်မး တနံၤညါဒီး, တနံၤညါဒီးပလဲၤတၢ်ဒီးနီၢ်ခုမနီၤ, စးလၢစးတၢ်ယံာ်ကတၢၢ်တၢ်တဘျီဒံးလီၤနီၤ, ယံာ်ကတၢၢ်ဒီပုၢ်ဝဲၢ်, ဖးယံာ်ဒီးဖးယံာ် ဘျုးဘျီလံနီၤ ခီမနီၤ, ယံာ်နီၢ်မးယအိၣ်နီတဘျီဒံးဘၣ်နီၤ, ပှၤဒီပုၢ်ဝဲၢ်, ပလဲၤတၢ်လီၢ်လီၢ်ဒီး, ပလဲၤတၢ်လီၢ်လီၢ်ဒီးက့ၤဃ့အါမးနီၢ်ခုမနီၤ, ဖါတံၢ်လဲၤထီၣ်လၢတၢ်ဖီခိၣ်ကျါအိၣ်အါဒံးတဲဒၣ်, နီၢ်ခုမဒီးယၤဒီး လဲၤထီၣ်တကဲလၢၤဘၣ်ဒီပုၢ်ဝဲၢ်, တၢ်လူၤဒိၣ်ကလဲၤထီကလဲၤနီၢ်ခုမနီၤ, လဲၤထီၣ်တကဲလၢၤဘၣ်လီၤ ပဟဲက့ၤလီၤဆိ ပဟဲက့ၤအိၣ်ခိးက့ၤဖါတံၢ်လၢအဟံၣ်နီၢ်ခုမနီၤ, ဒီးဖါတံၢ်ဟဲက့ၤလီၤလၢပလီၢ်ခံတစဲးဖိ, အဝဲလဲၤထီၣ်လၢဒီးမ့ၢ်ပှၤလူၤ တၢ်လူၤကပၤန့ၣ် ထီၣ်တတုၤလၢတၢ်လူၤခိၣ်တကဲဘၣ်တနံၤညါ, နီၢ်ခုမနီၤ, ထီၣ်တတုၤတၢ်လူၤခိၣ်ကဲဘျီဒီးအကဲထံၣ်အီၤဒီးသ့သၣ်ဒံးဧါ ကဲဒီပုၢ်ဝဲၢ်နီၤ ပကသ့ကဝါဆှံလီၤ ပကတ့အီၤလီၤနီၤ, ကဲဒီပုၢ်ဝဲၢ်နီၤ ပကဒီလီၤပတခိးညါလီၤ, ပနီၣ်လီၤသးဝံၤလံနီၢ်ခုမနီၤ, ပနီၣ်လီၤသးဝံၤဘျီဒီး ဝဲဒၣ်ဒီး ပဟဲက့ၤတ့အီၤဒီး လၢကစၢ်ဒၢးလီၤ, ယမ့ၢ်ပှၤက့ၤတ့အီၤလၢကစၢ်ဒၢးယဲ ဖါတံၢ်ဒီးတ့အီၤလၢကစၢ်ဒၢးယဲလီၤနီၢ်ခုမနီၤ, ပကလဲၤဟးလၢပယိတခီဒံးန့ၣ်ယါ, ပကလဲၤထၢအီၤသ့သၣ်, ပကလဲၤထၢအီၤသ့သၣ်လီၤ လၢအီၣ်ဝံၣ်မ့ၤလီၤဒီပုၢ်ဝဲၢ်, လၢအီၣ်ဝံၣ်မ့ၤလၢတံၤဟံၣ်ဧါ လၢပှၢ်ပူၤအခိးကွၢ်နီၤ, သ့သၣ်လဲၤလဲၤဖါတံၢ်တဲဒၣ်, ဝ့ၢ်အလီၤတဲာ်တဂ့ၤသၢစိလၢသ့, ဘၣ်နဂၤဘၣ်တဲ, နီၢ်ခုမနီၤ ယၤလီၤပှၤလိာ်တၢ်န့ၣ်, ပှၤစံၣ်ပီၤပှၤဆူၣ်ခံမုၢ်တံၢ်, ညါလဲၤလဲၤ, ယတၢ်မုၢ်ဟါဒီပုၢ်ဝဲၢ်, တဟါညါ, ဟဲက့ၤဆိဘၣ်, တၢ်ယံၤ, တဘိးဘၣ်, ထီၣ်တထီၣ်ဘးလၢတၢ်လူၢ်ဖးဒိၣ်န့ၣ်, ထီၣ်တပ့ၢ်လၢၤဘၣ်န့ၣ်, တၢ်ကိၢ်ဆးနီၢ်မနီၤ, တၢ်ကိၢ်မ့ၢ်ဆးဘၣ်တမုာ်နီၤ, အဘၣ်တကိးနီၤဒီပုၢ်ဝဲၢ် ပကဖီကပီၤအီၣ်တၢ်န့ၣ်ညါ ညၣ်ပူက့မုၢ်ခုမုၢ် တဲဘၣ်ကတၢၢ်က့ၤဃ့ တၢ်အံၣ်လၢယၤ ပှၤလၢထံကျိကျါန့ၣ်မုၢ်နၤ ဒ့ဘုဒ့နီၢ်အိၣ် ကဲဒ့ကွီၢ်အိၣ် နဃုမနီၤ ကဲဒီပုၢ်ဝဲၢ်ကဒီးလီၤဆိဒ်နီၤ ဒီးဖီပီဘၣ်တကိးနီၤ ကဲဒီပုၢ်ဝဲၢ်နီၤ ခါခါဒီးပဒိးထံချီကလါလံနီၤ ပကဖီပီဒၣ်ပကဖၢလီၤပှံသးလီၤဒီပုၢ်ဝဲၢ် ကဖၢလီၤဆိပှံသးမ့ၢ်ဖးထီၣ်တစဲးဖိဘျီဒီး အဝဲဒၣ်ပကဖၢလီၤတၢ်ညၣ်နီၤဒီပုၢ်ဝဲၢ်နီၤ ထံချီဒီးကလါန့ၣ်နီၤ မၤပှံသးဖးအါညါ တပျၢ်ဖိ ခီနီၤတပျၢ်ဖိနီၤဒီပုၢ်ဝဲၢ် ခီတုၤလၢပှံသးမ့ၢ်ဖးထီၣ်စဲးစဲးလီၤ ပကဖၢလီၤတၢ်ညၣ်လီၤနီၤ တၢ်ညၣ်တဖးအါညါယဲဒီပုၢ်ဝဲၢ်နီၤ ဘျီဒီးပကဝဲၤအီၣ်ဒီးကံဃ့နီၤဒီပုၢ်ဝဲၢ် ကဝဲၤအီၣ်ဒီးကံဃ့ ဒီးပကလဲၤဃုအီၣ်တဘျီမကရီနီၤ ပအိၣ်ခိးကၠိနီၤဒီပုၢ်ဝဲၢ် ကဲဒီပုၢ်ဝဲၢ်နီၤ တခါဒီးတၢ်ဘီဒီးဝဲ တၢ်ကယီကယီဒ်လီၤနီၤ ပကဖၢလီၤတၢ်ညၣ်လီၤနီၤ ခုမနီၤ တၢ်ညၣ်ဒ်ပူညါနီၤဒီပုၢ်ဝဲၢ်နီၤ ပဘၣ်ဃ့ၢ်အီၤယဲမး ပဃ့ၢ်ဃုာ်တၢ်ကပီၤလီၤ ပမ့ၢ်တဃ့ၢ်ဘၣ်ဒံးဘၣ်ဒီးအဝဲဒၣ်ဒီး အဝဲကလဲၤခုမး အတလီၤကပုာ်က့ဘၣ်နီၤ ဘၣ်ဒီးညၣ်တဲာ်ယဲမး ပဖၢလီၤတၢ်နၢမူလီၤနီၤ ခုမနီၤ မၤပစၢၤကီးပစၢၤဝါလီၤနီၤ ဆူဖျဲးစဲးနီၤ နၢမူဒိးစဲးမး မၤပစၢၤဝါနီၤ ပစၢၤဝါဒီးပကဆီလီၤကနီၤ ပစၢၤဝါန့ၣ်ဘၣ်ဆူဖျဲးစဲးဖိမး နၢမူဒိးစဲး အဲ ဆူဖျဲးစဲးမး မုၢ်ခါကၠိအံၤဒီးဝဲတဂၤအံၤ ခိးနၣ်ရံၣ်ဘျဲၣ်, ခိးနၣ်ရံၣ်ဘျဲၣ်လံ, ခိးနၣ်ရံၣ်ဘျဲၣ်လံဒီးဝဲ တ့အီၤတၢ်ဆါအံၤလီၤနီၤ, အက့ၤတဆိဘၣ်နီၤမနီၤ, တၢ်ယံာ်နီၤ, ဝဲအါ ကတဘိလီၤတဲ, မၤပစၢၤဝဲလံ, မၤပစၢၤဝဲ ပစၢၤဝါလံဒီးဝဲနီၤ, ဒီးကဖီလီၤဒီးကယီၤမူစဲးနီၤ, လီၤကယီၤစဲးဖိဒီးဝဲနီၤ, ပလီၤကယီၤလီၤ ကပၢတၢ်ဖီၣ်ဆၢအံၤတၢ်လီၤဒီးဝဲ ဘီခိၣ်နီၤစဲးဖိနီၤ ဖိမးလီၤ, လၢအံၤတၢ်စဲးဖိ, တၢ်ဖီၣ်ဆၢတစဲးဖိလီၤဒီးဝဲ, ခီညါတဖဲကကဲထီၣ်မုၢ်ဟါကၠိအံၤဒီးဝဲ, စဲးဖိလီၤ ကဘိးတသိးစဲးနီၤ ဖိမးလီၤ, ဆိကမိၣ်ကဝံၣ်ဒိးစဲးမး, ဝံၣ်ထီၣ်ဝဲစဲး, ဝံၣ်ထီၣ်စဲးဖိလီၤ, လၢလူၢ်ထံဒီးလီၤဒီး ပကကံၣ်လီၤခဲ ပကကံၣ်လီၤလၢခဲကိးဘျီ ပကပၢလီၤလၢဒ်သိးတၢ်ကပီၤမ့ၢ်ဘဲးမးမး, တၢ်ကပီၤမ့ၢ်ဖးဘၣ်ဂီၢ်ဘျီဒီး တၢ်ညၣ်မ့ၢ်မံၤလီၤဒီး ပကပၢလီၤကဒါက့ၤဒီးလူၢ်ထံဒီးစဲး, ခိးနီၢ်ကၠိနီၤဒီးဝဲနီၤ, ကဲဒီးဝဲနီၤ ခါခါဒီး ပတၢ်ကပီၤတမံၤနီၤ, ပကဖၢလီၤပူၤလံလၢ်နီၤ ဖိမးနီၤ, ဖၢလီၤပူၤလံလၢ်နၢၤနၢၤလီၤနီၤ, တၢ်ကပီၤတမံၤဒီးဝဲ, ဖၢလီၤပူၤလံလၢ်လီၤနီၤ, ပူၤလံလၢ်ဒီးဝဲနီၤ ပူၤလံလၢ်ဒီးဝဲနီၤ လူၢ်ထံဒီးဖိမးနီၤ, မၤလၢဃုာ်ယဲၢ်ဃီလီၤနီၤ ဆိကမိၣ်တကဝံၣ်လီၤတ့လီၤယၤ, တ့ကျး, တ့ကျးနီၤ, ခီကျဲကျိကဲလီၤ, ခီကၠိနီၤ, ကၠိဖိတမံၤလီၤဒီးဝဲ, တၢ်ညၣ်လီၤဒီးဝဲ, တၢ်ကပီၤနီၤဒီးဝဲ, တၢ်ကပီၤ, တခိၣ်ကပီၤ, နီၤ ကမနီၤ အပူၤဝဲတခိၣ်ကပီၤဒီးကဝံၣ်ယၤသ့ၣ်ညါယဘၣ်နီၤ ပျးကွၢ်နီၤ, ဆိကမိၣ်တကဝံၣ်လီၤယၤကမ, ခီစ့ၢ်ဖိနီၤဒီးဝဲ, အခါပကသိၣ်လီၤလၢပ ဘျီမုၢ်ကြီ, စၢ်ဘၣ်ဒီးဝဲဘျီမုၢ်ကြီန့ၣ်ညါဒီးကွၢ်နီၤ ပှၤမုၢ်ဟါယၤဒီးကပီၤတဒိၣ်ဘၣ်နီၤ ကမနီၤ, က့ၤဒၣ်မုၢ်ဟါဒီးဝဲ, ပကမၤလီၤဘျီမုၢ်ကြီ, ဒီးမုၢ်ကတိၤဖျၢၣ်ခံဖျၢၣ်နီၤ ကမနီၤ. ကဲဒီပုၢ်ဝဲၢ်နီၤ, တခါဒီး မၤသးတၢ်မုၢ်သးဝံၤလၢာ်လံနီၤ, ပကဃါလီၤလီၤဒီပုၢ်ဝဲၢ်, အဘၣ်တခီနီၤ, ဘျီမုၢ်ကြီနီၤဒီပုၢ်ဝဲၢ်, ဘျီမုၢ်ကြီ ပသၢဝါနီၤဒီပုၢ်ဝဲၢ်, ပသၢဝါတကဲနီၤ ကမနီၤ, သ့သၣ်ပကဝံၤအီၤခဲ, သ့သၣ်ဒီးပကဝံၤအီၤခဲ, ခဲမုၢ်ဆ့ၣ်နီၤ, မ့ၢ်ဝဲထၢဒၣ်နီၤ ပလဲၤထီၣ်ဒံးဘၣ်ဝဲဒၣ်, ကလဲၤထၢဒီပုၢ်ဝဲၢ်တခီနီၤ ကမနီၤ, ပကလဲၤထၢဒီပုၢ်ဝဲၢ်တခီ, ပကလဲၤဒီးပတ့ ဖဲမုၢ်ဆါတဂၤန့ၣ် ဒီးမ့ၢ်ဝဲပိာ်ခွါဘျီဒီး နမုၢ်ဂၤလၢန့ၣ်မးနီၤ, မၤလီၤဒီးကျိပိလၢ်လီၤ ဒီပုၢ်ဝဲၢ်နီၤ, ပသၢဂီၤပသၢဝါ ကျိပိလၢ်ဟီဘၣ်တကိးနီတဘျီ မ့ၢ်ကြီသိးနီၤ ဒီပုၢ်ဝဲၢ်နီၤ. မ့ၢ်ဘျီမ့ၢ်ကြီဒုး ယမိၢ်ဒုးအီၣ်ဒၣ်ဝံတပူၤမးန့ၣ်, ဒီးမိၢ်ဂ့ၤသးလီၤ ဒီပုၢ်ဝဲၢ်, မိၢ်ဂ့ၤသးလါတနီၤ ဂီၤတနီၤနီၤ ဃုမနီၤ. ယမုၢ်ဂၤဟ့ၣ်လီၤယၤဒီး ဖီၣ်ဃဲဒီးသးဘၣ် ဒီပုၢ်ဝဲၢ်, လိၣ်န့ၢ်န့ၣ်ဒီးဒုးဖီၣ်ဃဲဒီးနီၢ်ကဝီၤ, ပှၤဟ့ၣ်လီၤပှၤဒီးဖီၣ်ဃဲဒီး ကသူၣ်ဝဲဒၣ်နီၤ, တကိးသးတကိးခါသး, မိၢ်ဂ့ၤသးနီၤ, ဖီၣ်ဃဲဒီးနီၢ်ကဝီၤ သူၣ်ဝဲဒၣ်ကိးမံၤနီၤ မုၢ်ဂၤ, ဖါတံၢ်မုၢ်ဆါတဂၤန့ၣ် အမါန့ၣ် ဒီပုၢ်ဝဲၢ် ပတလဲၤဟးဘၣ်လၢကျိးအံၤဘၣ်မး, ဒီးဃုမနီၤ, တဘၣ်ကျဲဘၣ် ပလဲၤတၢ်န့ၣ်, ကျဲတဂၤတဘိလီၤ ဒီပုၢ်ဝဲၢ်. ဝံၤနီၤ ဃုမနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ် မုၢ်ဟါ ဒီပုၢ်ဝဲၢ်, ခါခါဒ်ကိးနၣ်ရံၣ် 9 နၣ်ရံၣ်ကတုၤလီၤနီၤ ဃုမနီၤ, 9 နၣ်ရံၣ်တုၤလံနီၤ, ဒီပုၢ်ဝဲၢ် အီၣ်ဘၣ်မုၢ်မုၢ်ဟါတၢ်ခံနီၤ, ပမၤဒီး မ့ၢ်အစဲး ဃုမ, နပာ်ထံဝဲ, နပာ်ထံသ့ၣ် နပာ်ထံလီၤ, မ့ၢ်ဘၣ်တဲလီၤ, သ့ၣ်ညါ, ကွၢ်လၢနၤန့ၣ်ဒီး, ဘၣ်နီၤ, ပှၤကျါယထံထီၣ်ရုၢ်ရုၢ်လီၤ နဘၣ်အီၣ်တၢ်န့ၣ် နအီၣ် တလၢ အံသၣ်ဆၢဘျီ နအီၣ်ဘၣ်အထံဟီ, နဖၢလီၤအံသၣ်ဘျီ အဝဲအထံထီၣ်လီၤ ပှၤကျါန့ၣ် ဘၣ်အံသၣ်ဘျီ, ဖၢတၢ်ဖီၣ်ဆဲးကဲးနီၤ, ဘၣ်နီၤ, ကဲ ဒီပုၢ်ဝဲၢ် အီၣ်ဘၣ်တကိးနီၤ, ဘျီဒီးပကဝဲဒီးမိၢ်ဂ့ၤသးစဲး, ပကဝဲမိၢ်ဂ့ၤသးလၢပကတိၢ်သံသိးအီၤဒီးဖီၣ်ဃဲဒီးနီၤ, ပကဝဲမံအီၤမးမိၢ်ဂ့ၤသးန့ၣ်, လၢဖီၣ်ဃဲဒီးဟီဒီး ပကမၤသံသိးယၤန့ၣ်လီၤ. ပက့ၤအီၣ်ပသီခါသၣ်မုၢ်ဆါဒီး ပတချီလၢၤဘၣ်, သီခါသၣ်သီခါဒီး ဒ်က့ၤန့ၣ်တပူၤမုၢ်ဆါဒီး ပဝဲ, တချီခဲအပှၤ တချီလၢၤဘၣ်, တချီခဲမုၢ်ဆါ, လီၤ လီၤဘဲလံ, လီၤဘဲဝဲ, တၢ်တၢ်ဃိးနၣ်ရံၣ် 9 နၣ်ရံၣ် 9 နၣ်ရံၣ်ဘျဲၣ်လံဒီးဝဲ, ဟးဒီးန့ၣ် လဲၤတၢ်လူဒိၣ်မး တနံၤညါဒီးဝဲ, ပထီၣ်တထီၣ်ဘးလူခိၣ်နံၤညါ, ဘဲလၢၤဘၣ်နီၤ ဃုမနီၤ, အပျီဘၣ်တမီၤနီၤ, ဒီပုၢ်ဝဲၢ်ဧၢ, ဝံၣ်လီၤတံၢ်, ဝံၣ်မး, ဒီပုၢ်ဝဲၢ်အီၣ်ဘၣ်ကိး, အီၣ်ပျးကွၢ်နီၤ ဒီပုၢ်ဝဲၢ်အီၣ်ပျးလဲၤနီၤ, ဒီပုၢ်ဝဲၢ် တၢ်ကပီၤမံၤ လၢပတၢ်ကပီၤနီၤ, ပီၤမံၤလီၤ သ့ၣ်လဲၣ်နီၤ ဃုမနီၤ, တၢ်ကပီၤ ပှၤကလၤဝဲတထီၣ်ဘးလၢၤဒုးသးခါနီၤ, ပှၤဒီပုၢ်ဝဲၢ် ဝံၣ်ဝံၤယဲလီၤဆိကမိၣ်ဒုး, လိၣ်ထဲဒီးဘဲဒံးနီၤ, မံၤန့ၣ် ပှၤဒီပုၢ်ဝဲၢ် ဝံၣ်ပှၤ, တခိးညါဖီဘီနီၤ ဒီပုၢ်ဝဲၢ်, တခိးညါ တခိးညါဒီပုၢ်ဝဲၢ်, ဝံၣ်ဝံၤလီၤဝဲ, ဝံၣ်မးနီၤ ဃုမနီၤ, အီၣ်ဘၣ်နီတခီဘၣ်, ဝံၣ်ဝဲ, ပကၠီလီၤနီၤ ဒီပုၢ်ဝဲၢ်နီၤ, ဝဲဒီးအီၣ်ဘၣ်တခီဒီး ဘၣ်တခီလဲၣ်လီၤနီၤ, ဒီးအကဲပကဝဲထီၣ်မိၢ်ဂ့ၤသၣ်စဲးဖိ ပကဝဲထီၣ်မိၢ်ဂ့ၤသၣ်လီၤ ဆိကမိၣ်ဘိတသိးလီၤ, ဘိတသိးလီၤ ပဝဲလီၤသိးလီၤ ပကၠီကဒါဒီးတံၤဒီး တံၤဃ့ဒီးလီၤ, တၢ်န့ၣ် ယၤ, ဝဲဆိက့ဃ့န့ၣ်, ဝဲဆိက့ဃ့ဘၣ်, ဘၣ်လီၤခံဘၣ်ဘီးကျး, တတဲဆိမုၢ်ကီး နမ့ၢ်တဲဆိတဘိလီၤသိးဘၣ်အံၤ ဖၢလီၤဆိက့ဃ့ဝံၤမး, ကဲဟ့ၣ်လၢလီၤ, ကဲလီၤ, ဝဲဆိက့ဃ့နီၤ ဝဲမိၢ်ဂ့ၤသၣ်, ဖိဒါအီၣ်တဘူၣ်ဘၣ်, မ့ၢ်ဝဲ, တၢ်ပ့ၤနီၣ်တၢ်, sorry လီၤ baby, မၤသိးစဲးလီၤမုၢ်ကၢ် က့ဃ့နီၤ ဒီပုၢ်ဝဲၢ်, က့ဃ့န့ၣ် ပလဲၤကျီန့ၣ်ကဲ, ယမ့ၢ်ဘၣ်ကျီဝဲခံမီၤ ယကျီသၢမီၤန့ၣ် အကဲထီၣ်ပှဲၤလီၤ, အကိး 200 ဘျဲၣ်ဒဲးနီၤ, မ့ၢ်နီၤ, ခီန့ၣ်နီၤ, ခီကၠိနီၤ ဒီပုၢ်ဝဲၢ် ပခီတုၤလၢသိကိးကိးဒီးကဖၢလီၤလီၤနီၤ, ကဲ ဒီပုၢ်ဝဲၢ် ကဖၢလီၤခံလီၤနီၤ မ့ၢ်နီၤ, က့ဃ့ဒီပုၢ်ဝဲၢ်, လီၤတံၢ်လီၤယၤ မ့ၢ် တံၢ်ကျး, နတဲန့ၣ် တဲလၢတၢ်စွါ, ဝဲဒၣ်မၤန့ၣ်စွါလီၤ, ခီညါတဘၣ်လိၣ်ကိးတဘၣ်နီၤ, လိၣ်လၢၤဘၣ် ပှၤက့ဃ့ဒ်နနၢလီၤ ဒီပုၢ်ဝဲၢ်ဧၢ, ဝဲဒၣ်, အီၣ်ဘၣ်ကိးနီၤ, ခွဲးဘၣ်ကိးက့ဃ့နီၤ ဒီပုၢ်ဝဲၢ်, က့ဃ့, ဒီပုၢ်ဝဲၢ်, က့ဃ့နီၤ, က့ဃ့ဒုးအီၣ်ဘၣ်လံ ဒီပုၢ်ဝဲၢ် တခီညါဒုး, သၢဝီတဝီမးနီၤ, သၢဝီတဝီဒုး, ကၠီဒၣ်န့ၣ်သၢမီၤအံၤလီၤ တနံၤညါဒုး, တၢ်မဲာ်တၢ်မဲာ်ညါမီၤဒုး ဖါတံၢ်ထံၣ်ဒၣ်လၢဝဲခိၣ်မး အကဲဝဲန့ၣ်တခိၣ်ကီးလီၤ, အထံၣ်လၢဝဲခိၣ်လီၤဒ်, အလဲၤထံၣ်ဝဲလၢဝဲလၢဝဲကပီၤမးညါန့ၣ်မး, ယဲလဲၤထံၣ်လၢဝဲကပီၤဒီးဘၣ်လၢအိၣ်ကပီၤဝဲကျီဒၣ်ဘၣ်လၢအသိးန့ၣ်ကီး, ဘျီမးဒီးကပီၤဒီးထံၣ်ဝဲဒၣ်လီၤမး လၢဝဲကျုၢ်တပီၤန့ၣ် လဲၤကျီန့ၢ်ဝဲပီၤန့ၣ်, ဒီးမ့မ့ၢ်ဒၣ်လၢဝဲကျီဒီး ယမံၤပှၢ်လဲၤလၢတၢ်မဲာ်ညါဒီး ယမံၤပှၢ်လီၤက့ၤသးသးပှၢ်ကဲမ့ၢ်ထံက့ၤဒုး, ကွၢ်ကၠိဘျီထံၣ်ကၠိဆိဘျီတဲဆိဝဲ ဘျီထံၣ်လီၤဒီး ပဟးဝဲတၢ်နီတမံၤမးနီၤ, ဟးဘၣ်တၢ်လိၣ်တၢ်ကၠိဒီးဒိၣ်ဒီးဝဲ, ဒီးဝဲအီၣ်ဘၣ်တကိးနီၤဝဲ, က့ဃ့နီၤဒီးဝဲ, ခွဲး, မံလံဘၣ်, မံလံ, သ့ၣ်ညါဘၣ်အိၣ်ခိးယံာ် ယံာ်ဟီ, သ့ၣ်ညါ, လၢကဲဝဲ, တဝဲဘၣ်က့ဃ့နီတဘျီဒီးဝဲ, တၢ်မဲာ်ထံၣ်လၢပှၤဃုအီၣ်ဒုး မိၢ်သးဃုအီၣ်ယဲၢ်နီၤ, ဃုအီၣ်ဒုးတစးဘျီလံဘၣ်တမ့ၢ်ဘၣ်, နဖိကၠိက့ၤတုၤလၢလၢပျၢၤပျီၢ်လီၤ ပဂ့ၤအီၤယီၤဒီးကယီၤတစဲး, မုၢ်ဟါဒီး မုၢ်ဟါယဲဒၣ် တၢ်တဂ့ၤနီတမံၤနဒိဒၣ်, အမ့ၢ်ဝဲယၤ, တၢ်တဲလီၤဝဲန့ၣ်, မုၢ်ခါခါနဒိဖျါဂ့ၤ, ဟဲက့ၤဒၣ်ဒုးဆိယဲ ဟဲက့ၤဃိအီၤဒီးတခိးတဘိတမီၢ်လီၤဒီး ဟဲက့ၤဃိတခိးတဘိဒီးဝဲ, ဟဲက့ၤဃိခိးဘၣ်ဒီး ဟဲက့ၤဒၣ်, နာ်က့ဝဲဟဲက့ၤဒီးတၢ်တခိးတဒိၣ်လၢၤဘၣ်ခိၣ်မးနီၤ, ဟဲက့ၤဒၣ်မုၢ်ဘၣ်နီၤ, တၢ်မ့ၢ်ဒ်ပဟဲက့ၤအီၤဒီးဝဲဒၣ်လၢပဟဲက့ၤဃိဒီးတခိးဖျါလီၤဒီး ပဟဲက့ၤဘၣ်ဒီးပဟဲက့ၤ တၢ်ခံးဒိၣ် နီၤမးနီၤ, တၢ်အိၣ်လၢဖါတံၢ်မုၢ်ဘၣ်, ကဲဒီးဝဲပကတီၢ်ထီၣ်အမံၤလၢ်ဒီး မ့ၢ်ဒံးဧါ, ယတ့ၢ်ဘၣ်ဝါတီၢ်မး, ယတ့ၢ်ဘၣ်ဝါတီၢ်မး. ယၤ, ယတိၢ်ယၤ, ဝဲဒၣ်ကဲဝါ, ယတိၢ်မးဒီး, ယတိၢ်နီၤ, မ့ၢ်ယၤ, ဘၣ်ယၤမ့ၢ်ဘၣ်, မ့ၢ်ခီလၢအဒိအီၤကဲ, ခီလၢအဒိအီၤကဲ, အဒိအီၤန့ၣ်ဒီးအသုးမီၤစိရိၤ, မ့ၢ်ဧါ, မိၢ်သးလၢကဖိထီၣ်ဘၣ်သိးပှၤ, ဖဲန့ၣ် ဖဲန့ၣ်န့ၣ်, ဒ်သိးဝဲ, ကၠီလိဆ့ၣ်န့ၣ် ကဲလံ, ကဲလံ ကဲလံ, မံၤလံဒီး, ပက့ၤမံၤလံ, ဝဲတကိး, ခွဲးလီၤလၢအကဲဒ်, မ့ၢ်, ဒီပုၢ်ဝဲၢ်ပက့ၤမံၤလံ, ပှၤဝံၣ်ဝံၣ်လီၤဒီပုၢ်ဝဲၢ်, အီၣ်ဘၣ်ဝဲ, အီၣ်ဘၣ်နီတခီလၢၤဘၣ်, ယမၤလၢလီၢ်ခီဖိဆံး, အတပှဲၤဘၣ်နတၢ်ဖးဒိၣ်ဘ့ၣ်န့ၣ်, လ့ပျး, လဲၤဃုသၢခီၣ်န့ၣ် အီၣ်ဘၣ်လံနီၤ ကမီနီၤ, ကဲ ဒီပုၢ်ဝဲၢ် ပကလူလီၤပက့ၤဃ့လီၤ ပကဘျၢလီၤယဲနီၤ ကမီနီၤ, တိၢ်ထံဝဲဒၣ်ဝဲနီၤ, မ့ၢ်, ပှၤဝဲဒီပုၢ်ဝဲၢ်, ဝံၣ်လီၤတ့ကျး, က့ၤဃ့ခွဲးနီၤ ဒီပုၢ်ဝဲၢ်, တနံၤညါဒုးဖးန့ၢ်လီၤ ဒီပုၢ်ဝဲၢ်, အီၣ်ဘၣ်က့ၤဃ့လံနီၤ ကမီနီၤ, ဝံၣ်လီၤတ့ကျး, ခီညါဒုး, ဃုအီၣ်ကုဃ့သၢဘျီညါနီၤ, နတဝီသး, အဘၣ်မုၢ်ဟါဒိၣ်ဒီး, ပှၤယံာ်န့ၣ်ဒီပုၢ်ဝဲၢ်, မ့ၢ်ဘၣ်ယၤကဲ, တမၤဒီးတခိး, ပှၤန့ၣ်ဒီးတခိးတဘိသးခိးပှၢ်နီၤ, ပဟဲက့ၤနီၤလီၤ, မ့ၢ်ထဲက့ၤဃ့န့ၣ် ဟဲက့ၤဘၣ်မ့ၢ်မုၢ်ဟါလီၤဒီး ပှၤတခိးတဘိဒီး ကၠီဒါလုၢ်ဖးန့ၢ်လီၤ, လၢသံၣ်ဘီၣ်မူန့ၣ်မး, တုၤလၢန့ၣ်တခိးလီၤမး က့ၤထီၣ်က့ၤတသ့လၢၤဘၣ် လဲၤလီၤတသ့လၢၤဘၣ်, တၢ်ကပာ်ဘံစီ, က့ၤဃ့ခွဲး, ဝဲထီၣ်မုၢ်သၣ်ဟါနီၤခွဲး, ဘၣ်ဘျၢမ့ၢ်လၢန့ၣ်အူဝဲန့ၣ်, မ်နဝဲအီၤယံာ်လၢတထံၣ်, တဲဖးဝံၤဒၣ်, တဲဖးဝံၤဒၣ်ဝံၤ, ဝံၤဝံၤ, ကဲ, ဝဲဒၣ်မုၢ်သၣ် ဝဲဒၣ်မုၢ်သၣ်, ဝဲန့ၣ်မုၢ်စဲးဖိလီၤ, တိၢ်လီၤအီၣ်ဒီးဖီဃဲဒီး ဒီပုၢ်ဝဲၢ်, ဝံၤ, ပနီၢ်ဝဲသၣ်ခါ ပမိၢ်မၤအုၣ်ဝဲတဲ, အီၣ်ဝံၤမးလီၤ, မ့ၢ်, ဝဲဒၣ်မုၢ်သၣ်လံ အိၣ်ဃီထံဖိနီၤ ဒီပုၢ်ဝဲၢ်, ထံဖိဒီပုၢ်ဝဲၢ် မုၢ်သၣ်တဲလၢပတီၢ်ထီၣ်လီၤ ပစုလီၤလီၤ ပအီၣ်ဘၣ်တကိး မုၢ်သၣ်ဘၣ်လံဒီပုၢ်ဝဲၢ်, မုၢ်သၣ်ဘၣ်လံဒီပုၢ်ဝဲၢ်, ပအီၣ်ဘၣ်လီၤဒီပုၢ်ဝဲၢ်, 9 နၣ်ရံၣ်ဘျဲၣ်လံဒီပုၢ်ဝဲၢ်, လီၤမံလီၤနီၤ, အီၣ်မ့ၢ်ဝံၤမံလီၤ, လီၤမံလီၤ, ဆူဘျဲၣ်လီၤဆိတစဲးဖိဝံၤမး ကဲဘၣ်ဖၢလီၤကဲဒီး ကဲဒီပုၢ်ဝဲၢ်နီၤ ပထုးလီၤမုၢ်သၣ်ဘျဲၣ်လံ ပဖၢလီၤဖီဃဲဒီးပဝဲလီၤနီၤ ပဆူဘျဲၣ်တစဲးဖိနီၤ ဒီပုၢ်ဝဲၢ်နီၤ, လီၤပအီၣ်ဘၣ်တကိးဃီဒီပုၢ်ဝဲၢ်, ပဖၢလီၤတၢ်ဖီဆၢစဲးနီၤ ကမီနီၤ, တၢ်ဖီဆၢစဲး, အံသၣ်တစဲးဖိ ကဲ, ဒီပုၢ်ဝဲၢ်, ဆူဘျဲၣ်ဘျီအီၣ်ဘၣ်တကိးလီၤနီၤ, ဘၣ်ဒီးတၢ်ကပီၤဝံၤလံဒီပုၢ်ဝဲၢ်, လၢတၢ်ကပီၤဝံၤလံဒီပုၢ်ဝဲၢ်, အညါနနၢၤယဲလီၤနီၤ ကမီနီၤ, အီၣ်ဘၣ်တကိးဒီပုၢ်ဝဲၢ် တၢ်ကပီၤဘျီဒီးဘျီမီၤကြီဘျီဒီး ကံခွဲဃ့, ဘျီဒီး ဖီဃဲဒီးမုၢ်ကသံသိးဒီးဝံၤလီၤတ့လီၤယၤကမီ, တၢ်ကပီၤအံၤကအီၣ်လီၤအီၣ်ဂ့ၤမး ဒီပုၢ်ဝဲၢ်ကွၢ်နီၤ, တ့ကျး, တ့ကျးနီၤ ကမီနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်, ပကအီၣ်မံလီၤ အံၤလီၤဝဲ, မိၢ်ဒီးအဝဲမုၢ်သၣ်အီၣ်တခိးညါယဲဒီပုၢ်ဝဲၢ်နီၤ, ပကဟဲအီၣ်မ့ၢ်တယၤကဲတနံၤညါဒီး, အဝဲအီၣ်ဘၣ်တခိးညါဘၣ်ဒီးဖးယံာ်ဖးယီၤလံ, အီၣ်ဘၣ်ဒၣ်လၢအနၢ်ဆံးခါလံလၢပအိၣ်ဒီးဖုဒံးခါန့ၣ်, ဒီပုၢ်ဝဲၢ်နီၤအံၤ, တခိးညါလီၤ, တခိးညါကပီၤနီၤ ဒီပုၢ်ဝဲၢ်နနၢၤလီၤအံၤ, လီခီဖးဒိၣ်ဘ့ၣ်, လၢတလီခီယဲဒီပုၢ်ဝဲၢ်နီၤ တၢ်ဘ့ၣ်ဒီးအါလၢထံမီၤလၢန့ၣ်ဘ့ၣ်အါလၢသ့ၣ်နီၤ, ဘျီမီၤကြီသိးနီၤ ဒီပုၢ်ဝဲၢ်, ဘျီမီၤကြီသိး မုၢ်ဟါကဒီးဘၣ်သ့ၣ်ဖျါတဒိၣ်ဘၣ်ဝံသးစူၤနီၤ ဒီပုၢ်ဝဲၢ်နီၤ, အဝဲ ဖီဃဲဒီးတိၢ်ဒီးမုၢ်ဂံၢ်သံသိးနီၤ, လၢ က့ၤဃ့ခွဲးနီၤ ဒီပုၢ်ဝဲၢ်, အကဲတၢ်တခါဒီး ပဃုဒီးဖးယံာ်လံ တခီညါပန့ၢ်လံနီၤ ဒီပုၢ်ဝဲၢ်နီၤ, တၢ်လၢ ပအီၣ်ဘၣ်တကိးနီၤ ဒီပုၢ်ဝဲၢ်, ဆိကမိၣ်တကဝံၣ်လီၤတ့ၢ်လီၤယၤ သုမိၢ်, ကဲ ဖိမုၣ်နီၤ ပတဲအါဒီးဘၣ် ပယါဘၣ်တကိး ဖိမုၣ်နီၤ, ကဲ ယါဘၣ်တကိးနီၤ ဒီပုၢ်ဝဲၢ်နီၤ, မုၢ်ဟါဒီး ဘၣ်သ့ၣ်ဖျါကဒုတကဲးနီၤ ဝံသးစူၤလီၤနီၤ ဒီပုၢ်ဝဲၢ်နီၤ, ဒုးနၤသ့ၣ်ဒုးဆိကမိၣ်ဒၣ် အကဝံၣ်လီၤမး ဒီပုၢ်ဝဲၢ်နီၤ, ပအီၣ်ဘၣ်တကိးနီၤ, ဘၣ်တကိး, တၢ်ဘျုးလီၤ, ဖိမုၣ်နီၤ, ယထုးအီၣ်ကယီကယီနီၤ ဖိဒါနီၤ, အီၣ်ကိးဒုးကိးဂၤ ဖိလံၤဧၢ ဟဲအီၣ်ကွၢ်ဝံၣ်မး, ကွၢ်ကွၢ်လၢတခူးဘ့ၣ်န့ၣ်နီၤ ဝဲကယါဝဲန့ၣ်နီၤ ဒီပုၢ်ဝဲၢ်နီၤ, ပှၤ ဟ့ၣ်တၢ်လီၤ ဒီပုၢ်ဝဲၢ် ဝ့ၢ်တကူလီၤဝဲ, ဝံၣ်မး, မ့ၢ်တ့ကျးအီၣ်ဘၣ်တကိးဒီပုၢ်ဝဲၢ်, အီၣ်မး အီၣ်ဝံၣ်မး အီၣ်ကွၢ်လၢတၢ်လဲၤတူာ်ခါလံ, အဝဲအံၤမိၢ်ဒီးဘျီမကြၢးဒီးအီၣ်ဒၣ်ဝံၣ် မ့ၢ်တၢ်စံးမး, ဒီပုၢ်ဝဲၢ် ဝံၣ်မး, လၢတဟါညါဒ်ဖးန့ၢ်လဲၤလဲၤလီၤဝဲ, ဘၣ်တကိး, တၢ်ကပီၤခံလီခီဒီး တလီခီတလီခီဒီး တမ့ၢ်ဆံးဆံးဘၣ်ဒီပုၢ်ဝဲၢ်, လီခီတလိၤပှၢ်သံလီၤ, ဆိကမိၣ်ဒီး အီၣ်လၢတလၢဒီးတဲတဘၣ်ဘၣ်ဒီပုၢ်ဝဲၢ် ခိးကွၢ်ကွၢ်ဘၣ်တကိးနီၤ, အီၣ်ဘၣ်တကိးနီၤဒီပုၢ်ဝဲၢ်နီၤ, ဝံၣ်အီၣ်ဃီမနီၤဒီပုၢ်ဝဲၢ်နီၤ, အီၣ်ဘၣ်တကိး, လၢကိးဒီးပတန့ၢ်အီၣ်ကြၢးကျိးဘၣ်နီၤ, ပလဲၤလၢဖးတံၢ်အီၣ်မးပန့ၢ်လီၤတခီညါ အဃိနီၤမိၢ်, တဲဒၣ်လဲၣ်န့ၣ် ဒၣ်ဖဲမဟါကိးအိၣ်ဘိနီၤ, ဖဲအါသီဒံးဘၣ်, ကလၢသၢသီလွံၢ်သီ, န့ၢ်ဘိန့ၣ် ဒိမးမး တန့ၢ်ဘိဒံး, တန့ၢ်ဘိဒီးကိး 4 ကံလိဘျဲၣ် ဆိကမိၣ်နီၤ, ပှၤဝံၣ်မးနီၤမိၢ်နီၤ. နီၢ်ကီၢ်လၢပမိၢ်သးဟဲက့ၤအီၣ်ဝံၤလီၤ ပှဲၤလၢမုၢ်ဆါခါမး, ကပီၤဝဲကဲနီၤ ဝံသးစူၤနီၤ တပှဲၤနီၤ, ယတၢ်တယံာ်မးနီၤ. ဝံၣ်မးဒီပုၢ်ဝဲၢ် အီၣ်ဘၣ်တကိး, အီၣ်ဘၣ်တကိးလီၤဝဲ, ဖီကဲဒီးတိၢ်ဒီပုၢ်ဝဲၢ်, ဖီကဲဒီးတိၢ်ဒီးပှၤတိၢ်ဝဲကလီၤမး, အတက့ၢ်လၢပှၤတိၢ်ဝဲကနီၤမးနီၤ, ပှၤတမၤလဲၣ်, ထံဂုၤကီၢ်ဘၣ်. ယဖိမုၣ်အ့ၣ်ဘ့ၣ်တန့ၢ်ဘၣ်ဒီပုၢ်ဝဲၢ်, ပှၤညါညါဘၣ်, ဖီကဲဒီးတိၢ်, ဒီးမူသံသိနမူမး, နမူနီၤတံၢ်ဖျး, တၢ်ကပီၤဝံၣ်မးဘၣ်တဲ, အီၣ်ဃိဝံၣ်မး, နမူမ့ၢ်ဘူး, ဘျီမုၢ်ကျါကျီ, နထံထီဒီး တၢ်ကီ, ဖီဘၣ်ကိးဖိလံၤဧၢ ပှၤနီၢ်ဒိၣ်ပှၤနီၢ်ဆံးအီၣ်ကွၢ်ဒဲး, လၢနီၤ ကမနီၤ, ဘျီမုၢ်ကျါတကျီ, မုၢ်သးဒီးပာ်ယၤလဲၣ်နီၤ, ဖံဖီတၢ်မုၢ်သး, မၤသုလၢဟီ, န့ၣ်နီၤ, မုၢ်သး, ဖီဘၣ်တကိးနီၤ ဒီပုၢ်ဝဲၢ်ဝံၣ်မး, ဝံၣ်လီၤတ့ၢ်လီၤဝဲ, ဝံၣ်လီၤတ့ၢ်သးကန့ၣ်ညါဒီး စမံကၢလီၤ, ယါမံလီၤဒီပုၢ်ဝဲၢ် တၢ်မ့ၢ်ဟးမုၢ်ဆါထီၣ်လီၤထီၣ်လီၤဒီးကတဲဒီး, အဝံၣ်မးဝံၣ်သိ, ထီၣ်လီၤထီၣ်လီၤအဃုာ်ဒီးက့ၤက့ၤဒီးနီၢ်ခုမးနီၤ, မုၢ်သးအီၤထံလီၤဘှံးက့လီၤ, ဝဲဒၣ်အံၤ, ညါညါ, အဘ့ၣ်န့ၣ်အံၤမ့ၢ်န့ၢ်ဘၣ် ဟဲပပာ်ဟဲဖံဖံသ့ၣ်န့ၣ်နီၤ, ပှၤဒီပုၢ်ဝဲၢ်, နၢနၢလီၤနီၤ အီၣ်ဘၣ်တကိးနီၤဒီပုၢ်ဝဲၢ်, ဝံၣ်တံၢ်, ဝံၣ်လီၤတံၢ်ကျးလီၤ, တၢ်မ့ၢ်မုၢ်ဟါဒီးဘၣ်သ့ၣ်ပဖျါကဒုတကဲးနီၤ ခုမးနီၤ ဝံသးစူၤလီၤနီၤ. အံၤတန့ၢ်ပဒါ, ဝံၣ်မး, ဝံၣ်လီၤတံၢ်, က့ၤက့ၤခွဲး, ယဖိဒါအီၣ်ဘူၣ်ဘၣ်, လီၤတံၢ်ကျး, ဖိဒါအီၣ်ဘူၣ်ဘၣ် ယကဲဒၣ်နီၤ ဖိဒါနီၤ, က့ၤက့ၤနၤတသ့နီၤ, ဝံၣ်မး, က့ၤက့ၤနီၤ ဒီပုၢ်ဝဲၢ် ခီညါအီၣ်ဘၣ်က့ၤက့ၤလံ, တတဝီတၢ်နံၣ်ညါ, ဝံၣ်မး အဝံၣ်လဲၤလဲၤလီၤမး, နဝံၣ်ဘၣ်ဘၣ်ယၤတအိၣ်နီတဘျီမး, အီၣ်ဒီးဖီကဲဒီးနီၣ်ကဝီၤနီၣ်ဘၣ်တၢ်ယံၤမး, ဖီကဲဒီးယိၤတတူၢ်ဝဲဒၣ်နီၤ, ပှၤကညီလီၤပှၤတူၢ်ဝဲဒၣ်နီၤ, ပှၤဖုလၢဃုာ်ပူၤနီၤ ကမနီၤ လၢကျိာ်ပူၤနီၤ, ပှၤဖီကဲဒီးဒ်အီၣ်ဘၣ်လံနီၤ စ့ခါန့ၣ်ဝံၣ်မး ဘျီမုၢ်ကျီကျါကဲအီၣ်ထံနီၤ, ဘျီမုၢ်ကျီကျါကဲဒၣ်တၢ်အံၤလီၤ, နမ့ၢ်အံသၣ်တၢ်ပှၤစၢၤဘျီ အထံထီလီၤ, အမ့ၢ်ဘၣ်အံသၣ်သ့ၣ်ထံထီ, မ့ၢ်ဘၣ်နၢ်ပၤထံသ့ၣ်ထံထီ, မ့ၢ်ဘၣ်တၢ်ဟီထံထီဒံးအဃိမး. ပဒါမ့မ့ၢ်ဝံၤဧါ. အဝံၤလံ, အဝံၤမး. မ့မ့ၢ်ဝံၤအကိးမ့ၢ်နီၤ. အီၣ်က့ၤက့ၤန့ၣ် တအီၣ်ဘၣ်က့ၤက့ၤနီတဘျီ. ဟံၣ်ဖိကဒီးအီၣ်ဒၣ်ဝံၣ်, တဲတၢ်မၤချုးဘၣ်. အဘ့ၣ်အံၤဝဲတန့ၣ် ဘျီနီၤမး. ညၣ်လဲၤလဲၤဒီး မၤညၣ်ကမၤ. ယကွၢ်တၢ်သ့ၣ်ဖိဒၣ်အံၤ မ့မ့ၢ်အညၣ်အီၣ်နီၤ, မ့မ့ၢ်အဃံဟံၣ်ပၤပၤနီၤ, အခီမူမူကွၢ်န့ၣ်လိၣ်မ့ၢ်န့ၣ်, ကွၢ်သ့ဘၣ်, အဘ့ၣ်န့ၣ်အံၤဝဲန့ၣ်ဘၣ်မ့ၢ်ဧါ. ယဘ့ၣ်ပံၤ, တၢ်နီၢ်ဒိၣ်ယဲနီၤ. ဒိၣ်ဝဲ. မ့ၢ်ဒၣ်. ဝံၤမး. မ့ၢ်တၢ်ဖံးကျးလၢပှဲၤ လၢပံၤညီၣ်ခုမးနီၤ. တၢ်လၢဘျၢလဲၤလဲၤလီၤဝဲဒီပုၢ်ဝဲၢ်, တၢ်လီၢ်ဒုးနီၢ်ခုမးနီၤ, က့ၤက့ၤဘျီမ့ၢ်ကရီ တၢ်ကပီၤ. ဘၣ်ထီၣ်နီၤဝဲ, ဝံၤမး, ဝံၤလီၤတ့ကျးလီၤဝဲ. တ့ကျး, ပကပီၤတၢ်ဒီးတၢ်ဒိးတၢ်လၣ်ဒီပုၢ်ဝဲၢ်. ဝံၤမးနီၤခုမးနီၤ. လူၢ်ခ့ကၠီ. ဖိသၣ်ညါဘၣ်ဖီပီပှၤကဲအံၤ ဖီဝံၤမး. ဖီဃဲဒီးတိၢ်တိၢ်ဒုးဟဲလီၤတ့ကျးလီၤဝဲ. ဝံၤမး. အဘၣ်တကိးဒီပုၢ်ဝဲၢ်ဝံၤမး. တ့ကျး. ဝံၤမး. ဝံၤလီၤတ့အဖိမုၣ်နီၤ. ဝံၤလီၤ. မိၣ်သးမံလီၤဝဲဒၣ်. ယဆိကမိၣ်သးန့ၣ် မိၣ်သးမံ. မုၢ်ထံသိ, နီၢ်ကဝီၤလဲၤမး. လဲၤတ့နီၢ်ကဝီၤနီၤ. ဝံၤမးနီၤ. အီၣ်နီၤမး ညါဒီးဒိၣ်. ဒီးတၢ်ကက့ၤမံလီၤပၢ်, တၢ်နၤထီၣ်ကၠိတမံၤဘၣ်ဒ်အဲၣ်. မ့ၢ်ပာ်လီၤ, မ့ၢ် တၢ်ဘျုး, မၤမ့ၢ်ဒၣ်ပၢ်တဲ, ဘၣ်လံ, နမိၣ်သးမံလီၤတီဒီးကွၢ်လၢနမဲာ်ချံန့ၣ်, နတသီၣ်နသဲလၢ်ဒၣ်, မး, ဒီပုၢ်ဒီဝဲၢ်, အဝဲကိး ဝံၤမး အီၣ်မ့ၤလၢမုၢ်ဟါကဲဝံၣ်ကတၢၢ်ပူၤလံ အီၣ်ဝဲ ပှၤတၢ်ကိၢ်တပှၢ်ဒီပုၢ်ဝဲၢ်ခီညါ, တၢ်ကိၢ်ဒီးက့ၤ တၢ်ကိၢ်မးခူဟးထီၣ်က့ၤလီၤခုမးနီၤ, အီၣ်န့ၣ် တၢ်ကပီၤက့ၤ, ပှၤဝံၣ်တပှၢ်တၢ်ကပီၤဘၣ်, ဝံၣ်မး, ဆၢတပှၢ်, ယနီၢ်ကဝီၤက့ၤ, ယကီၢ်ဖဲက့ၤ, အီၣ်မ့ၤခံခါ, ခံခါ, မ့ၢ်ခံခါ ဖံဖံခံခါ, နနီၢ်ပှၤခါလီၤ, လဲၤတဘၢသ့ဒီးညါလဲၤလဲၤလီၤဒီပုၢ်ဝဲၢ်, ဝံၤဝံၤလီၤ, တၢ်ကပီၤတပၢၢ်လၢလီၤတ့ကျးဒီပုၢ်ဝဲၢ်, တဟါညါ, ဝံၤလီၤတ့, ဆၢတပှၢ် မ့ၢ်မၤဆါနီၤ, ဒီးဘၣ်နီၤခဲဒီးဘၣ်နီၤခီလၢၤဘၣ် အီၣ်ဝံၣ်တဲတၢ်မၤတချုးလၢၤဘၣ် ဖိလံၤဧၢ, အီၣ်ဘၣ်ဝံၣ်မး, ခဲန့ၣ်, အိၣ်ဒံးတဘိလံဝဲဒီး, အီၣ်ဘၣ်ဒဲး, ပှၤဝံၣ်မးနီၤ, လဲၤပၢတ့ၢ်ဒီးတ့ၢ်လံဒီး မၤဒီးတဘိဒီး, ဘၣ်ဒီးမ့ၢ်လဲၤဒီးခီၣ်ကန့ၢ်တဘိဒံးဘၣ်ဒီး, မ့ၢ်မ့ၢ် မ့ၢ်တဘိခံဘိခါ, ဖုဒံးကျၢၤတပှၢ်မး, ထီၣ်ကဘၣ်သ့ၣ်ဖိခံကလဲာ်လဲၣ်, နီၢ်ခုမးနီၤ, အီၣ်ဃူအီၣ်ဟီမးစံးဒီးဒူၣ်, ဝံၣ်မးမး, ဆၢကွ့ၢ်, ထံဆၢတဖၣ်, ပှၤအီၣ်ဒီးဒ်န့ၣ် ပအထံအဒ်အီၣ် ဝံၣ်မးဒီပုၢ်ဝဲၢ်, ဝံၣ်ဂီၤမီလီၤ, လီၤခုမီလီၤ, ဒီးပှၤဖီတၢ်ကပီၤတဂၤဒံး အကစၢ်ဒုးတၢ်ဖးဂ့ၤဘၣ်ဒီး ဆိကမိၣ်ဒီးတုၤလီၤဒီးဝံၣ်တပှၢ်ဒီပုၢ်ဝဲၢ် ပှၤဒီပုၢ်ဝဲၢ် ဝံၣ်ကိးမီၢ်လီၤဝဲ, တနံၤညါကယီၤလၢ်လၢအဂီၢ် မ့ၢ်ကယီၤလၢ်ယၤမး, တဝဲအကဲဘၣ်လၢမ့ၢ်ပြိးလၢ်ဘၣ်ဒီး, ပူလၢ်ယီၤခါ, sorry လီၤနီၤ, ပှၤဟ့ၣ်လီၤကယီၤချ့ကျါအိၣ်ဒီးမ့ၢ်ပြိး မ့ၢ်ကွၢ်စ့ဘၣ်မုၢ်ဟါ, မ့ၢ်ပြိးလၢ်, ကွၢ်စ့ဘၣ်မုၢ်နၤ, အညါညါဒံးကဒါ, အညါညါဒံး, တၢ်နၣ်ရံၣ်ဆံတဖိသၣ်ကမူၣ်ကမံၤနီၤ, အဝဲကလဲၣ် ပှၤဘၣ်လီၤ, ကဲအံၤထုးအီၤနီၤ, ကဲအံၤထုးအီၤနီၤ, ထုးအီၤညါဘၣ်ဒီး, နအံၤတန့ၢ်အီၤ, ယန့ၢ်အီၤတၢ်ညၣ်တဲာ်, အဲ ဒီပုၢ်ဝဲၢ်အီၣ်ဘၣ်တကိးနီၤ ဝံၣ်မး, ဝံၣ်လီၤတ့ၢ်ကျါလီၤ, အညါဖိမုၣ်တတၢ်ဝဲမုၢ်ဟါလီၤ ယံာ်ကဒီးဝဲအီၣ်ကွီၢ်နီၤဒုးဝဲကါဖိသၣ်မး ဘၣ်ယၤကညါဝံၣ်လၢဒုး, လဲၤထံကျိမ့ၢ်ညါကျါ ထံဒ့ၣ်ပူညါ, ဒ့လၢတထံၣ်ဘၣ်ဒံးဘၣ်န့ၣ် ဒ့ကျါ, ဒ့ဝဲညိလီၤပျိ, အဝဲလဲၤဖိ, အဝဲဘ့ၣ်ကဲဒံကွီၢ် မ့ၢ်ထံဝဲကၠီၣ်လီၤမး, အမိၢ်ပှၢ်ဝါမး ဒ့ကွီၢ်, ဒ်လဲၣ်ဒီးဘၣ်တအီၣ်ဒၣ်မးဒ့ကွီၢ်, မ့ၢ်ထံဂီၤ, မ့ၢ်ထံဂီၤကၠီၣ်နီၤဖိမးနီၤ, မ့ၢ်ထံဂီၤကၠီၣ်မုၢ်ဆါခါလီၤ, မ့ၢ်ထံဘၣ်နီၤ ထံကျိကျါန့ၣ်, ထံကျိကျါန့ၣ် ဒ့ကွီၢ်မံၤ ဒ့ဘုဒ့နီၤ, အနၢ်ဘျဲၣ်ဒ့, မ့ၢ်ဘၣ်ကးလံနီၤ, ဘျဲၣ်မံၤဆိန့ၣ်လီၤကဒဲး, ကဲကဲမ့ၢ်ဘၣ်ကး အဝဲကးက့မံၤဆိလီၤဘၣ်ဒီးနီၤ, က့အီၤဒီးထံန့ၣ် တၢ် ဖဲနၣ်ရံၣ်နၣ်ရံၣ်ဆံတဖိသၣ်ကမူၣ်ကမံၤတၢ်ခုမးနီၤ, လံမိၢ်မၤမံၤက့တဘျီလံ, ညါလဲၤလဲၤမိၢ်လၢ လိၣ်မ့ၢ်စးလီၤ, မ့ၢ်စးတၢ်မၤယအိၣ်တဂၤဒီးတၢ်ညါလီၤ, နီတဂၤဝဲလဲၣ်မိၢ်, တၢ်ညါတစးကွၢ်, တၢ်န့ၣ်ပနီၢ်လီၤသးသၢဂၤယါ, မ့မ့ၢ်ဘၣ်တဂၤလၢလိာ်ကွဲဘၣ်နီၤ, ဘၣ်နီၢ်ခီဘၣ်အဝံၣ်မး, ဖးဒီပုၢ်တပၢၢ် တ့လံတပၢၢ် ပှၤတပၢၢ်, သၢကပၢၢ်န့ၣ်ဒီး, ပမ့ၢ်ကိးလၢ, မ့မ့ၢ်နကဲထွံၣ်ကျိာ်န့ၣ် အဘၣ်မးမးလီၤမး, ပဟးဆူၣ်, တၢ်ကိၢ်ယၤဟးထီၣ်နီၤ, ပထွံၣ်တကျၢၤဘၣ်, ထွံၣ်လဲၣ်န့ၣ်ဃာ်ဝဲလဲၣ် ဝဲပထွံၣ်ဖးဂ့ၤလဲၣ်လိၤဒီး, ကျၢၤဘၣ်, ကျၢၤဘၣ်, ဟးသ့ဖံခိးကျါလၢအဖၣ်န့ၣ်ဝဲ, ပထွံၣ်ကျၢၤကွၢ်တၢ်ကျၢၤဘူၣ်, ပထွံၣ်ကျၢၤဝဲနၤကျၢၤခိၣ်, ပှၤတဝဲဝဲမး, က့မ့ၢ် ဝံပှၤအီတံၢ်ကမုာ်ဘၣ်, အတံၢ်ကျးဝဲ, အတံၢ်ကျးမး, အတံၢ်ကျး, ပှၤလၢပဝဲ, ဝံမး, ဝံတပှၢ်တဲလီၤနၤကမီၤနီၤ, ဝံမတအီၣ်လၢပျၢၤတနီၣ်ဘၣ်နီၤ, အီလၢန့ၣ်လိၣ်အီၣ်ကိးလၢန့ၣ်လိၣ်ဖးကး, အီတဘျဲတဂၤဖးကး တနံၤညါဒ်ဒီးပဝဲဖိမုၣ်ဒီး အမိၢ်သးမံလံ, အဝဲကးလံ, လၢအဝဲ ပဟဲက့ၤတဆိဘၣ်ဟီဒီး အဝဲ အီၣ်ကွီၢ်နီၤ, ဖိသၣ်မံၤနီၤ, ကဘၣ်, ကကွီၢ်နီၤဝဲကး, တၢ်ဘ့ၣ်န့ၣ် အီၣ်မ့ၢ်ဒၣ်မိၢ်သးဝဲလီၤ ဖိသၣ်ညိ ပက့ၤနဟါညါမၤလီၤန့ၣ် မ့ၢ်တၢ်လီၢ်ခီန့ၣ် ယၤဘၣ်ကျံၤန့ၣ်က့ၤလီၤ ခိၣ်မိၢ် မ့ၢ်သိးမၤက့ၤသ့လီၤ ဝဲလီၤခီလီၤခီကဲလီၤခီယၤ ခီဒီးအီၣ်မ့ၢ်အါဖီန့ၣ် အဲၣ်ဘၣ် အီၣ်ကမ့ၢ်အိၣ်ကမ့ၢ် အီၣ်မ့ၢ်အကူၣ်ညါယၤအီၣ်မ့ၢ် အီၣ်မ့ၢ်အါဖီအဲၣ်ယၤမး တၢ်ဒၣ်မးအဲၣ်ယၤ အဝံၤလီၤတခီညါ ဘၣ်မိၢ်တၢ်ဝံၤန့ၣ် နအီၣ်ပူၤပူၤဟီ နအီၣ်မ့ၢ်မ့ၢ်ကးဟီ ဘၣ်လိၣ်ကိၢ်ဘၣ် ပမ့ၢ်ဖျိးဖျိးလၢကးကးန့ၣ်သၣ် ဝံၤမးနၢ်ဃုမးနီၤ အီၣ်လဲၤမး မူထံသိဖီၣ်ဃဲဒီး ဝံၤမးနၢ်ဃုမးနီၤ တၢ်ကဲနၤ ဒီပုၢ်ဝဲၢ် အဘၣ်တတဝီလီၤ တၢ်ကပီၤက့ၤကွၢ်ဒီး အဝဲဒၣ်ဘျီမကရီကွၢ် ဒီးက့ၤက့ၤ ဒီးမိၢ်ဂ့ၤတိၢ် အီ မ့ၢ်အီလဲၤနလိသးဖဲနီၤ လဲၤနလိနီၤဆါ နတမၤန့ၣ်မ့ၢ်အါဘၢၣ်ဘၢၣ်န့ၣ်ဘၣ်ခုမးနီၤ အီလဲၤနလိသးဖဲနီၤ လဲၤနလိ အီလဲၤနလိသးဖဲနီၤ လဲၤနလိ တၢ်ဝံၤနၤဒီပုၢ်ဝဲၢ် ဝံၤမး ဝံၤလီၤတ့ၢ် မ့ၢ်တလီၤတဲာ်ဘ့ၣ် ဘျီသမူဒီးဒူၣ် အမ့ၢ်နီၤ ကီးမး အဘၣ်တကိး လီၤပလီ ယဘိ ဝဲဒၣ်မ့ၢ်တကျၢၤဘၣ်ကနၣ်ဃုမးနီၤ လၢပဂီၢ်ဘၣ်တဘျီ မ့ၢ် မ့ၢ်ဖံလီၤကတ့ကိာ်ဘိ တိၢ် ဝံၤမး ဒီပုၢ်ဝဲၢ်တဟါညါဒုး ဝံၤလီၤတ့ကးလီၤတ့နီၤ လီၤတ့ကျး တ့ကျး ဟးအီၣ်လၢဟးဘၣ်တကိးဝံၤမး ဟးမ့ၢ်တၢ်အီၣ်လၢပျၢၤလီၤ မၤဘျီကျီဒီးတၢ်အီၣ်လၢပျၢၤ မူသ့ၣ်သိဖီၣ်ဃဲဒီးဝံၤမး မ့ၢ်ချုးမ့ၢ်ဒၣ်ဒီး ကလဲၤဝဲအဂ့ၢ်ဒီးပှဲၤတၢ်လၢ ထံကျိဖဲပလဲၤမုၢ်ဆါဘိတဘျီမး ကဒီးအါမးဒီးပှဲၤ အယံၤမး တၢ်မ့ၢ်ဒ်တဘိးဘၣ် ယံၤမးနီၤ ခမနီၤ ဝဲကျိဒ်ပလဲၤတနၣ်ရံၣ် ကျိန့ၣ်ဘၣ်နၣ်ရံၣ်ဘျဲၣ် နၣ်ရံၣ်ခွါ ဝံၤလီၤတ့ဒီးပုၢ်ဝဲၢ် ဒီးခဲဃဲဝံၤသိဝံၤဘဲၣ်က့ၤမး ဝံၤမး တၢ်ကပီၤပၢၤဖးန့ၣ်လီၤ ဃုအီၣ်ဒုး ကီးမးက့ၤက့ၤ ဃုအီၣ်ကီး ဘၣ်တၢ်လိၣ်အဖျၢၣ်နၤဘၣ်ဘၣ် တၢ်ပလဲၤလၢန့ၣ် တၢ်ပတလဲၤဃုဒၣ်ဘၣ် ဟဲယံၤကလၢ ဟဲယံၤကလၢ ပှၤညီလၢပဟံၣ်လဲၤတုၤ ညီလၢပဟဲတုၤ နဟဲဝဲတကဲဘၣ် တၢ်ဘံၣ်တၢ်ကပၤ နီၢ်ကဝီၤအိၣ်ဒၣ်နီၢ်ကဝီၤ ဘၣ်ပာ်ကွၢ်အီၤတဘံၣ်ဘၣ် ဘၣ်ကွၢ်အီၤတဘံၣ် အလဲၤဒိ အလဲၤမး ပှၤမ့ၢ်တိၢ်ဖီၣ်ဃဲဒီးဒ်လီၤတ့ကျးလီၤဝဲ ဝံၣ်ဘျါ ဝံၣ်မုၢ်နီၢ်လီၤ ယမိၢ်ဒီးအဝဲ ဘၣ်ရိဘၣ်ဝးဒီး နီၢ်ကီၢ်ဘၣ်ဒီးအီၣ်မ့ၤအါန့ၢ်ဘၣ်မး ဃုအီၣ်တဖၣ်တဲဝဲကဲခံမးတန့ၢ်လၢၤဘၣ်ဒီပုၢ်ဝဲၢ် ဝဲအီၣ်ဝဲရ့အါဒ်သ့ၣ်ညါလၢၤဘၣ် မ့ၢ်ရ့လၢရ့လၢဝဲကးကးလီၤဝဲ ပှၤတ့န့ၢ်နၤမူသၣ်ဘ့ၣ်နီၤ လၢဘၣ်ဝးန့ၣ် ကဲမတၤလဲၣ် တွံၢ်တိၢ် တွံၢ်ဆၢ တွံၢ်ဆၢ တွံၢ်ဆၢလီၤန့ၣ် အီၣ်တၢ်ဆၢန့ၢ်ဘၣ်န့ၣ် အီၣ်တၢ်ဆၢန့ၢ်ဘၣ် အီၣ်တၢ်ဟီန့ၢ်ဘၣ်နီၤကဘၣ် အီၣ်သိန့ၢ်ဘၣ် မ့ၢ်သၣ်ဘျါ မ့ၢ် မ့ၢ်တၢ်မ့ၢ်ထံထံဒ်သၣ်ဘၣ်န့ၣ် တန့ၢ်ဘၣ်သ့ၣ် အီၣ်ဘၣ်နီတဘျီဘၣ် ကးအီၣ်ဝံၣ်ညါကအီၣ်ခံမးတမုာ်လၢၤဘၣ် အီၣ်ဝံၣ်တပှၢ် အီၣ်ဘၣ်လၢတခိးညါနီတဘျီ ပနီၢ်ဖိသၣ်ခါဒီး ပအီၣ်ဘၣ်ကိးမုၢ်ဟါဒဲး လၢညါတၢ်အါနီၢ်မ့ၢ်နီၤ, ချံကျၢၤယဲဘၣ်ဒီး, တဟါတဟါဝဲန့ၣ်ဝဲသၢဘိလွံၢ်ဘိ, ဘၣ်ဘျီဘၣ်လိၤဃ့အီၤ, ညါလီၤစါလံ, ပှၤလၢကဘ့ၣ်ပ့ၤမးလီၤဃိမးနီၤ, ဘ့ၣ်ပ့ၤမးဘ့ၣ်ဝံၣ်မး ညါဆၢမး, ဝံၣ်တ့ၢ်ဒီးဝဲ မဲာ်က့ၤဒုးအီၣ်ဝံၣ်တ့ၢ်ဝဲဒၣ်ပအီၣ်ဝံၣ်, ပဘၣ်မၢလံာ်မၢလၢ်အီၣ်က့ၤလီၤ, မ့ၢ်နံၣ်ခံနံၣ်ဒီးဒုးအီၣ်န့ၢ်လၢၤဘၣ်ဘၣ်, မ့ၢ်ကးဒီးအီၣ်န့ၢ်ဒိၣ်ဆံး, မ့ၢ်န့ၢ်လၢၤဘၣ်ဘျီယတၢ်ဘျုးလီၤနီၤ, မ့ၢ်န့ၢ်ဘၣ်ဒီးဘၣ်ပှၤကနၤထီၣ်ညၣ်, ထီၣ်ညၣ်အံၤ အမဲာ်ကတ့ၢ်ဒံးဘၣ်မၤလၢသိဟီ, ဒီးယကမၤညၣ်သိညၣ်သိတၢ်, အီၣ်နၤလၢသိန့ၣ် တၢ်ဘျုးဒ်ကကးမးယမဲာ်ဟိထီၣ်ဒီဒူၣ်လံ, ယဲဒၣ် ယဘၣ်ဒီးယမဲာ်ပိာ်ကဲယဲဂၤ, အီၣ်လၢကက့ၤနီၢ်စံးပၢ်, အဝံၣ်တ့ၢ်ဒီး, က့ၤက့ၤဝံၣ်မး, ပှၤဝံၣ်ကီးလိၣ်ဒဲးလီၤဒီးဝဲ, ဝံၣ်လီၤတ့ၢ်ကျး, ဝံၣ်လီၤတ့ၢ်ကျး, မ့ၢ်တၢ်တနံၤညါဒံး, ဖးန့ၢ်လီၤဝဲ, အီၣ်လၢက့ၤ အဝဲတၢ်ကပံၢ်တၢ်ကပီၤလီၤခီလီၤ, ဒီးဘၣ်ဖီကပီၤတၢ်ဒီး တုၤလီၤဝံၣ်ဒီးပယါဒီး, တုၤလီၤဝံၣ်တပှၢ်, ဝံၣ်တပှၢ်လီၤဒီးဝဲ ဝံၣ်နီၢ်ကီၢ်တၢ်လီၤဝဲ, တၢ်ဘျုးလီၤဖိလံၤဧၢ, အီၣ်ဟဲအီၣ်ဘၣ်တကိးမ့ၢ်အီၣ်ဘၣ်တကိးထံ အဝံၣ်မး, အီၣ်ဘၣ်တခိးညၣ်နီတခီလၢၤဘၣ်, ဘျီမုၢ်ကီၢ်န့ၣ်ကဲထံလဲၣ်, အီၣ်တပှၢ်ဒ်နကၢခံမးတန့ၢ်လၢၤဘၣ်, ဝံၣ်ကးကးလီၤဝဲ, နီၢ်ပျးဝံၣ်မး, ဝံၣ်လီၤတ့ၢ်ကးလီၤတ့ၢ်, မ့ၢ်တဂၤတလိၣ်, အနမၤတဂၤဃီဒ်ပကးဝဲဒီး, တဲလိာ်ကွဲလဲၣ်, ဝံၣ်မး, အဘူးဒီးဝဲ တၢ်ကပီၤတပၢၤဒ်ဖးန့ၣ်ဒီးဘျီ, ပဝဲလီၤခီခံဘ့ၣ်န့ၣ်, ပယါလီၤကၠီ, တၢ်ရၤညါဒ်လီၤဘဲဒိၣ်ယဲဒီးဘျီ, ယတၢ်လူၢ်ဖးဒိၣ်ကနၢ်ခုမးနီၤ, ဟဲက့ၤအီၣ်မ့ၢ်လၢ 9 နၣ်ရံၣ် နၣ်ရံၣ်ဆံဒီးဘျီ, ယအီၣ်မ့ၢ်န့ၣ် ယအီၣ်မ့ၢ် ယကွၢ်ယမ့ၢ်သးဖျါနီတဖျါဘၣ် ယမ့ၢ်ကကးလၢ မုၢ်ဟါယီၤတၢ်ဖးတကပီၤအါဘၣ်ထဲ, ညါယဆိကမိၣ်သးလၢဘၣ်သးမံဟါ, ဘၣ်သးမံ, အဘျီတဘၣ်လိဒီးန့ၣ်တၢ်, နဟံးဒိးကွၢ်ဘၣ်ဒီပုၢ်ဒီဝဲၢ်, ကွၢ်မ့ၢ်ဟံးဒိးကွၢ်ဘၣ်သးန့ၣ် ထံမီၤသးန့ၣ် တၢ်လိၣ်န့ၣ် ထီၣ်ထူၣ်တဲန့ၣ် ဒီးဟး လူၤထီၣ်ထူၣ်တဲန့ၣ် လဲၤထီၣ်က့လိာ်ဘၣ်ယၤဒီပုၢ်ဝဲၢ်, အိၣ်ညါဒံး, လၢယလဲၤလိာ်ဘိမး, ဆွ့က့လၢၤဘၣ်လိၤလၢၤဘၣ် ဆွ့က့လၢၤဘၣ်လိၤလၢၤဘၣ်, ယလဲၤခါယလဲၤသ့, တုၤလၢဟဲက့ၤဟဲက့ၤသ့လၢၤဘၣ်, ယလဲၤလၢၤဘၣ်သ့လၢဟဲက့ၤသ့ ဝံကးကးလီၤလံဒီပုၢ်ဝဲၢ်, တဟါညါ ဝံကိးလိာ်ဒဲးပြးဒီးဝဲ, တနံၤညါဒီးဝံဝံကးကးဒီးဝဲဝဲ, တၢ်ပှဲၤဒီးလီၤခီစိၤခံဘ့ၣ်ဒီး ပှဲၤပှဲၤဖးဒိၣ်, ခံဘ့ၣ်ဒီးယဲၢ်မီၤ တနံၤညါ, ဒီးဖီခဲဒီးအတိၢ်မူဂံၢ်သ့တိၢ်, ဝံတပှၢ်နီၤမနီၤ, သ့တိၢ်ဒီးကသ့ကဲလီၤဒီးဝဲနီၤ, ဘှါ, ဝံမးဘၣ်, အသးပှၢ်တဲဒၣ်, မူသးသ့ဒီးကတၢၢ်ကဲ, အသးပှၢ်တဲနဃုအီၣ်န့ၣ်န့ၣ်, အဃံန့ၣ် နလူၤဖိ, နဃုအီၣ်ဘၣ်ဒီးလီၤ, နကွံာ်လၢန့ၣ်ခါလၢန့ၣ်ခါ နဃုအီၣ်ဘၣ်ဘၣ်ယၤ, ဝံမးဒီးဝဲ, ဝံလီၤတ့ကျး, ပှၤ, ဝံဝံဟဲဟဲ, မ့မ့ၢ်မိၢ်တိတိဒ်, နီၢ်ကမနီၤ, ဝံလီၤတ့ဒီးဝဲ, ဝံမး တၢ်အီၣ်ဝံကဲဒီးအီၣ်ဘၣ်တခီတခီမး, ဝံဒီးဝံကိးမုၢ်နံၤလီၤမး တၢ်မဲာ်ဒဲးကဲဒီးတၢ်ခံးဒိၣ်ပှၢ်ဖိကဲဒီးဝံဒိၣ်တကဲးမး, လၢကိးမံၤဒဲးလီၤ ဒီး ဘျီမကျီကျီဒုးခွါနၤဒီးဝဲ, ခံက့ကျါနၤ, ဝံကးကး, ကျါနၤ အီၣ်တၢ်ကဲဘ့ၣ်က့ခံက့, ဒီးအကဲတၢ်ပှီၢ်ခံကျိာ်, ခံကျိာ်ဘၣ် လီၤခီကၠိလိာ်ဖးဒိၣ်ခံဘ့ၣ်, လၢတီ, ကွၢ်တနံၤညါဒီးအီၣ်ဝံမးနီၤကမနီၤ, ဃုအီၣ်ဒံးမုာ်မးဒီးဝဲ, တၢ်မ့ၢ်ဒီး ဃုအီၣ်မုာ်မုာ်လီၤဘှံးဒိၣ်ဒိၣ်လီၤ, ပတတဲဒံးဘၣ် ကဲတၢ်နီၢ်ကီၢ်ဒီးပလီၤဘှံးနီၤကမနီၤ, တၢ်မ့ၢ်တဲဟဲက့ၤအီၣ်ဘျီတဂံၢ်လၢပှ့ၤဟီကဒါလီၤလၢပှ့ၤ, မုာ်မး, ကဲအီၣ်ဘၣ်ဒီးဖိဒီးလံၤ, ဒ်ဟံၣ်ဖိဃီဖိယါပှၢ်, သူၣ်ခုသးခုဒိၣ်မးနီၤကမနီၤ, ကဲဒီပုၢ်ဝဲၢ်နီၤ, တနံၤညါအီၣ်ဝံၤလံနီၤ, ဒီးပကမၤကတၢၢ်ကဲလီၤနီၤ, ဒီးပစံးဘျုးဘၣ်ဒီပုၢ်ဝဲၢ်ကိးဂၤဒဲး လၢဟဲကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်န့ၢ်ဒီးပှၤစုမုၢ်ခိၣ်နီတစဲးဒီပုၢ်ဝဲၢ်နီၤ, ကိး like ကိး share တမူတကိးကွၢ်လၢ subscribe န့ၢ်ပှၤနီတစဲး, ကဲပတိၢ်လီၤဒီးတၢ်လၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีครับ.